အဝဲဒၣ် Australia မ့ၢ်နီၤ. အဝဲ တၢ် တဖျၢၣ်ဒ် off လဲၣ် တဖျၢၣ် ကဲ ကဲ တဟါညါဒ် ဟဲတုၤလၢ VOK အဝဲဒဲးဘျီဒီးလံ office လၢ office န့ၣ် အဝဲပှၤကညီကိးယၤလဲၣ် ဝဲဒဲးလီၤ ကဲ ဖိလၢဂ့ၤကိးဂၤဒဲးနီၤ တနံၤအံၤ VOK ဝဲဒၣ်နီၤ တနံၤ ခဲခဲအံၤဒ် ပကစးဝဲဒၣ်သံကွၢ်ဆိ ပတၢ်ဂ့ၢ်တၢ်ကျိၤဒ်ပကွဲး ပကတဲဖျါဘၣ်ဃးဒီးလီၤ. တၢ်ဂ့ၢ်လၢအကဲထီၣ်သးခီၣ်ထံးခီၣ်ဘိ ဒီးတုၤလၢခဲအံၤတၢ်အိၣ်သးမၤသးဒ်လဲၣ်မ့ၢ်နီၤ ဘၣ်ဃးဒီးပပှၤကညီဖိလၢ ICE က့ၤကီးန့ၣ်မ့ၢ်နီၤ ပကတဲတၢ်ဂ့ၢ်ဝဲန့ၣ် အဝဲ ပတဲတၢ်ဂ့ၢ်ဝဲန့ၣ် နတၢ်ဒ်န့ၣ် ယ comment လၢယ YouTube ဝဲ အဝဲ နဟူ hello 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 အဝဲပကတဲဝဲဒၣ် ပဝဲပှၤကလုာ်ပှၤကညီဖိလၢ ICE က့ၤဖီၣ်မ့ၢ်နီၤ လၢ ICE က့ၤဖီၣ်န့ၣ် လၢအခီၣ်ထံးန့ၣ် ကဲထီၣ်သးဒ်လဲၣ်, ဘၣ်ဆၣ်ဖီၣ်အခီၣ်ထံးခီၣ်ဘိကဲထီၣ်သးဒ်လဲၣ်, ဘျီဒီး အဝဲဒၣ် တုၤလၢခဲခဲအံၤန့ၣ် မ့ၢ်တၢ်အိၣ်သးလဲၤတုၤဖဲလဲၣ်ဒ်လဲၣ်နီၤ အဃိဒၣ်ပက update တစဲးဖိ တကလုာ်လၢပလဲၤ အဝဲ reconciliation, Catholic Reconciliation အ founder မ့ၢ်နီၤ အဟဲအိၣ်သကိးဝဲဒၣ် VOK အဃိန့ၣ် ပသးခုဒိၣ်မး VOK အဝဲဒီး ပဘၣ်တၢ်ချၢကစ့သးခုဒိၣ်မး တူၢ်လိာ်မုာ်ဘၣ် အဝဲ Catholic Reconciliation အ founder သရၣ်ၡါနံ လၢ VOK အဝဲဒၣ်မ့ၢ်နီၤ ကဲ ခဲန့ၣ် တချုးလၢပလဲၤဆူ ပှၤကညီဖိလၢဘၣ်တၢ်က့ၤဖီၣ်အခီၣ်ထံးခီၣ်ဘိဒီးတုၤလၢခဲအံၤန့ၣ် တၢ်အိၣ်သးမၤသးဒ်လဲၣ်အဂ့ၢ်ဘၣ်န့ၣ် ပကသံကွၢ်ဆိ Catholic Reconciliation အဝဲ director အ founder ကဲဖိ သရၣ်ၡါနံ နဟဲဖဲမုၢ်ကီၢ်န့ၣ် တနံၤညါအံၤန့ၣ် မူခိၣ်ကလံၤသီၣ်မၤသးဒ်လဲၣ် တဲဘၣ်တကဲး ပှၤတနံၤညါန့ၣ်န့ၣ် နာ်က့ဒ်လီၤဂ့ၤဒ်လဲၣ်ဂ့ၤန့ၣ် ကၠိဒ်ပ့းခဲလၢာ်လီၤ. အဝဲန့ၣ်ပသ့ၣ်ညါအီၤ အဝဲတၢ်ကရၢပှၤကၠိဖိဒီးပှၤတအဲၣ်ဒိး နာ်သက့န့ၣ်ဒ် Minnesota ဒ်ပတပာ်လၢအမ့ၢ် တၢ်ကရၢအထံၣ်ဒ်ပတပာ်လၢအမ့ၢ် အဝဲဒၣ် တၢ်ဂ့ၢ်ကီမူပှၤ တမ့ၢ် make progress ဘၣ် တၢ်ကဲထီၣ်တ့ၢ်ညီညီသးပှၤအိၣ်မူတ့ၢ်ညီညီလီၤ. နာ်က့တနံၤညါအံၤန့ၣ် အဘၣ်ဃးဝဲဒၣ်လၢတၢ်ရဲၣ်တၢ်ကျဲၤဒ်အိၣ်တပတီၢ်ခံပတီၢ်အဃိန့ၣ်ဒီး ကၠိဖိကၠိပာ်လၢတၢ်ပ့းလီၤ တၢ်မၤလီၤတနီၤနီၤန့ၣ် ပသ့ၣ်ညါလၢပ့းက့ၤ အါတက့ၢ်ပ့း အါတက့ၢ်လီၤ. ဘၣ်မနုၤလဲၣ် လၢတၢ်ရဲၣ်တၢ်ကျဲၤဟီၣ်ခိၣ် တၢ်ရဲၣ်တၢ်ကျဲၤအီၤဒ်နတဲက့ၤန့ၣ်လၢခံန့ၣ်မး တၢ်ဂီၤဒ်တၢ်အါခွဲးညါတခါဒ်ပှၤ တၢ်ဂီၤတခါန့ၣ် တဲပတဲဆိလၢမူခိၣ်ကလံၤသီၣ်တၢ်အိၣ်သးမးနီၤ ခဲအံၤန့ၣ်လၢ ပမ့ၢ်ကွၢ်လၢ ကီၢ်ပယီၤမးနီၤ လၢပဝဲကီၢ်သူလ့ၤကီၢ်ဒ်ဆိကမိၣ်အဝဲန့ၣ် မူခိၣ်ကလံၤသီၣ်တၢ်ဆီတလဲတအိၣ်ဘၣ် လၢကီၢ်ပယီၤဒ် မူခိၣ်ကလံၤသီၣ်တၢ်ဆီတလဲအိၣ်တစဲးဖိ climate change အဝဲန့ၣ် အဝဲတၢ်ကီတၢ်ခဲလၢ မူခိၣ်ကလံၤသီၣ်မးနီၤ ခဲအံၤန့ၣ် ပကတဲလၢ Minnesota, Minnesota လၢပှၤ Minnesota အဝဲပှၤထူလံၤသ့ၣ်တဖၣ်အဂီၢ်ဒီး တမ့ၢ်တၢ်ကီတၢ်ခဲဖးဒိၣ် ဘၣ်ဆၣ်က့လၢပဝဲပှၤကညီဖိတနီၤဒီး တၢ်ကီတၢ်ခဲဖးဒိၣ်န့ၣ် ဖးဒိၣ် နဟးလီၤတၢ်ချၢဖဲမုၢ်ကီၢ် နတူၢ်ဘၣ်ဒ်အီၤ တၢ်ခုၣ်ဝဲန့ၣ်န့ၣ် အဝဲအရီမၤသးဒ်လဲၣ် အယါသးမၤသးဒ်လဲၣ်. တၢ်တခါအံၤန့ၣ်န့ၣ် အဝဲလၢညါပူၤကွံာ်ယတူၢ်ဘၣ်ဘျီလံ နာ်က့ဒီး တခါပတလဲၤတမ့ၢ် ခီဖျိဒီးတနံၤမးန့ၣ် အိၣ်တဘျီခံဘျီယါန့ၣ်လီၤ. အဃိဒီး လၢနကတဲအီၤဂ့ၢ်ကျိၤလီၤတံၢ်လီၤဆဲးဒီး နတလဲၤခီဖျိဘၣ် ထီဘိဘၣ်. အဃိန့ၣ်ဒီး နာ်က့လၢနနုာ်လီၤထံၣ်ခီန့ၣ် ဒ်သိးနပ့ၤန့ၣ် နသွံၣ်န့ၣ်ဒီး ခီမ့ၢ်တဲနသွံၣ်န့ၣ် အလီၤဃ့ဒီးလီၤန့ၣ် န့ၣ် ပအဲၣ်ဒိးတဲဝဲဒၣ် ထံဖိသကိးဖိနီၤ, အဝဲဒၣ်လၢတၢ်မုၢ်ချံးယါန့ၣ် တဘျီတခီၣ်န့ၣ် ပှၤတၢ်ကစီၣ်န့ၣ်ဒီး ပှၤသးပှၢ်တနီၤနီၤ အဝဲသ့ၣ် အဆိကမိၣ်အအိၣ်လၢဟံၣ်ပူၤ အိၣ်ဒီးဟံးထၢၣ်တၢ်အိၣ်ဒီးတၢ်တိာ်ကလၢ တဘျီတခီၣ်ဒီး အဝဲဟးဒီးအသးပ့ၤနီၣ်ဟးတၢ်ချၢ ဆိကမိၣ်ဒ်သိးလၢ တၢ်ကိးပူၤလီၤဒီး အဝဲဟးဒီးမ့ၢ်ဒီးလီၤတီၢ်သံအိၣ်က့ၤ တၢ်ကဲထီၣ်သးအိၣ်က့ၤ, အဃိဒီးပအဲၣ်ဒိးဒီးပှၤကညီသူၣ်က့သး လဲၤပှ့ၤအီၤဒီးမ့ၢ်ဂ့ၤ သုဘၣ်လဲၤတၢ်ဆါအံၤမ့ၢ်ဂ့ၤ, တချုးသ့ဟးထီၣ်တၢ်ချၢဖဲန့ၣ်ဒီး ကၢ်ကလၢၤသးဆ့ကၤမုၢ်မုၢ်နီၢ်နီၢ်, မၤမုၢ်နီၢ်ဘၣ်မနုၤလဲၣ်, တဘၣ်ဆိကမိၣ်ဒ်သိးနအိၣ်တၢ်ကိးပူၤတဂ့ၤ, အကဲထီၣ်သးတဘျုးကိးမုၢ်နံၤဒဲးဃၣ်ဃၣ်လီၤ. တၢ်မုၢ်ချံးဖးန့ၣ်ဒီး နနၢ်ဟူအံၤတၢ်ကစီၣ်န့ၣ်ဒီး ပှၤလီၤတီၢ်သံ ပှၤသးပှၢ်တဂၤဟဲထီၣ်တၢ်ချၢဃံ, အဝဲသးပ့ၤနီၣ်လိာ်အသး ခီဖျိဒီး frozen အရလီၤ အကဲထီၣ်န့ၣ်မး အဝဲန့ၣ် လီၤဒ်အီၤခဲအံၤန့ၣ် ပမ့ၢ်ကွၢ်လၢ မူခိၣ်ကလံၤသီၣ်တၢ်အိၣ်သးလၢတဲဝဲဒၣ်လၢလီၤလၢ minus 13 ဘၣ်ဆၣ်ခံန့ၣ် နတူၢ်ဘၣ် ခီဖျိကလံၤဟဲအဃိ နတူၢ်ဘၣ်လၢ minus 20 ဘၣ်. တၢ်ကွဲးလၢန့ၣ် minus 13 ဖဲန့ၣ် နတူၢ်ဘၣ်န့ၣ် နတုၤလၢ minus 30 တုၤလၢ 40 ညါ တဲဝဲန့ၣ် အဝဲန့ၣ် နဟးန့ၣ် မ့မ့ၢ်ဒ်အီၤတနံၤညါ ခုၣ်န့ၣ်တမ့ၢ်ခုၣ်ဒ်အီၤလၢ snow လီၤလၢထံဒံးဘၣ် လီၤလၢအဃ့ထီလဲၣ်, ဒ်တၢ်ခုၣ်ဃ့အဂၤဒ်န့ၣ် ဒ်သိးနကသါန့ၣ်အလီၤဂာ်လၢအပံာ်လဲၣ်, ဒ်သိးခုၣ်လၢအပံာ်ဘိမး တဆှံဘၣ်. အဃိန့ၣ် ပပှၤကညီဖိသ့ၣ်တဖၣ်လၢ အဝဲကွၢ်ဝဲဒၣ်မူခိၣ်ကလံၤသီၣ်တၢ်ကစီၣ် အဝဲလၢကလီၤဝါပာ်ဖျါဝဲမ့ၢ်တဘၣ်ဘၣ်ဒီး VOA လၢပအဲၣ်ဒိးသ့ၣ်ညါက့ၤတစဲးဖိ လၢအဝဲတနံၤညါတၢ်ခုၣ်ဒိၣ်မး တမ့ၢ်ထဲတနံၤ ပှၤကညီသီ 10 တီၢ်ပူၤန့ၣ် လီၤ minus န့ၣ်လီၤ. အဃိန့ၣ် မ့ၢ်လဲၤဒၣ်က့ၤဒၣ်န့ၣ်န့ၣ် ကးဒီးဆ့ကၤကလၢၤ, ဆ့ကၤကလၢၤ နမ့ၢ်အိၣ်တၢ်ချၢတဘျီတခီၣ် နမ့ၢ်ဘၣ်အိၣ်ခိးကါဘၣ် နလဲၤဒၣ်က့ၤဒၣ် နဘၣ်ခိးကါန့ၣ် တၢ်ခုၣ်မ့ၢ်ဒိၣ်လၢဒ်အီၤလၢ အဝဲဒၣ် စုခီၣ် ပကတဲ ပှၤတနီၤန့ၣ် တၢ်ခုၣ်မ့ၢ်ခုၣ်ဒိၣ်လၢအနၢ်ကုလီၤထဲးဒ်န့ၣ် ပ့ၤလီၤတဘျီယဲ အဃိန့ၣ် ပာ်သူၣ်ပာ်သးတစဲးဖိ အခါန့ၣ် အဝဲဘၣ်ဃးဒီးမူခိၣ်ကလံၤသီၣ်ဘၣ် နီၢ်ကီၢ်လၢပပှၤကညီဖိကျါလၢပှၤပာ်ဖျါဒီးမူခိၣ်ကလံၤသီၣ်ဘၣ်မ့ၢ်အိၣ်ဒ်ဝဲနီၤ လၢပှၤကညီပှၤ လၢပှၤနီၢ်ကီၢ်ဝဲတဘၣ် အဝဲန့ၣ်ကချံးလီၤတုၤလီၤခဲမုၢ်ဆ့ၣ်န့ၣ် ချံးလီၤဖးဒိၣ်ယံၤလီၤ ဒီတနွံကျၢၤလီၤ ဒီတနွံလီၤ လီၤ minus ဒီတနွံကျၢၤလီၤ ဒီတနွံမး ကတုၤလၢခဲတနွံန့ၣ် အဝဲန့ၣ်မ့ၢ်တၢ်လၢပအဲၣ်ဒိး update အဝဲဒၣ်ပအဲၣ်ဒိးဒုးသ့ၣ်ညါဝဲဒၣ် မိၢ်ပၢ်သရၣ်သမါတံၤဖိသကိးဖိ တဘျီတခီၣ်ပဆိကမိၣ်လီၤ ပလဲၤတစိၢ်ဖိလီၤ ပလဲၤဟးထီၣ်တၢ်ချၢခံတစိၢ် ပ့ၤဆၢကတီၢ်န့ၣ်ဒီး နသွံၣ်န့ၣ်မၤတၢ်ပိာ်မး လဲၤဆၢကတီၢ်ဘၣ်ဘၣ် တရၢနၢ်တၢ်ချၢဖဲန့ၣ် အဝဲလဲၤကမၣ်ဖဲန့ၣ် တစဲးကးဖိခံစဲးကးဖိလၢခံဒီး ဟဲက့ၤဒုးကဲထီၣ်က့ၤတၢ်ဆူးတၢ်ဆါသ့မး အဃိန့ၣ်ဒီးတၢ်ဟ့ၣ်ပလီၢ် တၢ်ဒုးသ့ၣ်ညါလၢ အဝဲပပှၤကညီဖိသ့ၣ်တဖၣ် မ့ၢ်ဟးထီၣ်တၢ်ချၢန့ၣ် တၢ်ခုၣ်တနံၤညါဒီးခဲတနံၤန့ၣ် တၢ်ခုၣ်ဖးဒိၣ်ညါ အဃိန့ၣ် ကးဒီးဆ့ကလၢၤ မၤကလၢၤသးမးနီၤ မ့ၢ်အိၣ်လၢဟံၣ်ပူၤဒုးတၢ်အံၤကီတအိၣ်ဘၣ် မ့ၢ်အိၣ်လၢကါပူၤဒုးတၢ်အံၤကီတအိၣ်ဘၣ် ဘၣ်ဆၣ်က့န့ၣ် မ့ၢ်ဟးလၢကါဒုးန့ၣ် ဟးကၠီၣ်ပလီၢ်ဆ့ကၤကလၢၤယၤမ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤ ဘၣ်စၢၤလၢကါပူၤ ခီပညီန့ၣ် ကါ accident မ့ၢ်ဘၣ် ဒုးဘၣ် န့ၣ် နဝဲနဘၣ်အိၣ်ခိးပလံၤယၤမ့ၢ် နကါန့ၣ်နနူလီၤ ဘၣ်ကိၢ်လီၤမ့ၢ်တန့ၢ်ဘၣ်န့ၣ် နလိၣ်ဘၣ်ဆ့ကၤကလၢၤ အဃိန့ၣ် အရ့ဒိၣ်မး မ့မ့ၢ် အဝဲန့ၣ် မ့ၢ်တၢ်အံၤကဒါက့ၤလီၤ ခဲကဲအီၤဒီးကျဲနာ်က့အဘျ့က့ၤ အဃိဒီးနကါဘၣ်တဲာ်ဒီးမ့ၢ်သံန့ၣ်ဒီး နမ့ၢ်ဘၣ်အိၣ်လၢကျဲမုၢ်ဖးဖီဒီး နဆ့ကၤကလၢၤ ဆ့ကူဆ့ကၤယၤမ့ၢ်တအိၣ်ဘၣ်န့ၣ် အကဲတၢ်ကီတၢ်ခဲလၢနဂီၢ် န့ၣ်အဃိန့ၣ် ဝံသးစူၤနီၤ ပှၤလၢဟးနီၣ်ကါသ့ၣ်တဖၣ်န့ၣ် ပာ်ဘၣ်စၢၤတၢ်အီၣ်တၢ်အီထံဖိနိဖိ တၢ်အီၣ်တၢ်အီတစဲးန့ၣ်မးဒီး တၢ်ကူတၢ်ကၤလၢကလၢာ်ဒီးယၤ အဝဲန့ၣ် တၢ်ပလီၢ် တၢ်ပလီၢ်န့ၣ်ဂ့ၤန့ၣ် တၢ်ဝဲ အဃိန့ၣ် အဝဲကၠီပလီၢ်မးနီၤ မ့ၢ် ဘၣ်ဒုးဘၣ်ထံးတမံၤ ပတမံၤလၢပဆၢကဲထီၣ်ဘၣ် ဘၣ်ဆၣ်ကဲထီၣ်သးသ့ ပှၤနီၣ်ကါအဂၤအါဒီး မူခိၣ်ကလံၤသီၣ်ဂီၤတၢ်ဘျ့ အဃိန့ၣ် ပတသ့ၣ်ညါဘၣ်မးနီၤ အဃိန့ၣ် မ့ၢ်ကဲထီၣ်ဘၣ်ပဒီး နကအိၣ်ကတဲာ်ကတီၤဘၣ်စၢၤသး သုတကဲထီၣ်တၢ်ကီတၢ်ခဲတၢ်သံတၢ်ပှၢ် ဘၣ်ဒိတၢ်အိၣ်ဆူၣ်အိၣ်ချ့တဒိၣ်မုၢ်တဂ့ၤအဂီၢ်မးနီၤ တထံၣ် ကဲ ခဲပကလဲၤဟဲဒၣ်က့ၤဒီးပှၤကညီဖိ လၢဘၣ်တၢ်ဖီၣ်အီၤဒီး ပှၤက့ၤကီၢ် အဝဲတုၤလၢမုၢ်မဆါတနံၤညါန့ၣ် ပအဲၣ်ဒိးသ့ၣ်ညါအဂ့ၢ်အကျိၤမးနီၤ မ့ၢ်ပှၤပျၢ်အီၤလံဧါ တပျၢ်လံဧါ ကန့ၣ်မးနီၤ ဒီးဒ်ဒီး ခီၣ်ထံးခီၣ်ဘိန့ၣ် ပှၤဖီၣ်ဒ်လၢကျဲဒ်န့ၣ် ခဲအံၤဒ်ပက အဝဲ ပကတဲသကိး ပတမ့ၢ် ယဲဒၣ်ပတမ့ၢ်ဝဲဒၣ်ပှၤလၢအလူဝဲဒၣ် case ဝဲန့ၣ်ဘၣ်. နာ်က့တၢ်အိၣ်သးလၢအကဲထီၣ်သးဒီး ပသ့ၣ်ညါကျဲ, ဘၣ်မနုၤဒ်ပမ့ၢ်ပှၤအိၣ်ဒီးနၢ်ခီပှၤတဲထီၣ်တဲလီၤလီၤယါလဲၣ်ဒီး ပလိၣ်ဖးဂ့ၤမ့ၢ်ဂ့ၤန့ၣ်ဒီး ပတၢ်ကတၢၢ်တကဲးမးမ့ၢ် ဘျီန့ၣ် ဖဲမဟါကန့ၣ် ပအိၣ်ဒီးသရၣ်မုၣ်လၢအမံၤလၢ Emily, အကဲဝဲဒၣ် reporter, အကဲပှၤကွဲးတၢ်ကစီၣ်ဖိမ့ၢ်နီၤ, အဝဲအိၣ်လၢ Chicago ဒီးအဝဲဟဲ, အဝဲန့ၣ်တၢ်ကစီၣ်အမံၤလၢ Christianity Today မ့ၢ်နီၤ, ဘျီဒ်ဒီးပသရၣ်မုၣ်လၢစိ ကစၢ်ဒၣ်ဝဲစ့ၢ်ကီး ယဆ့ၣ်နီၤလၢအဝဲသ့ၣ်ကျါ, လၢအဝဲအဲၣ်လီၤသ့ၣ်ညါအါထီၣ်ဝဲဒၣ် ပှၤကညီဖိတဝၢ, ပှၤကညီတဝၢ အတၢ်ဘၣ်ကွၢ်ဆၢၣ်မဲာ်ဒီးခီဖျိလၢ ICE အတၢ် ပဖျါဝဲဒ်အီၤလၢအမဲရကၤဒီတဘ့ၣ်ဘၣ်လၢပှၤတၢ်ကစီၣ်သ့ၣ်တဖၣ်န့ၣ် ပဃ့ဘါထုကဖၣ်န့ၢ်အဂီၢ်မ့ၢ်ဂ့ၤ, ဒ်အီၤလၢ အဝဲဒၣ် ကကဲထီၣ်ဝဲဒၣ်ကတိၤခဲန့ၣ်တၢ်လၢပသ့ၣ်ဂီၢ်မ့ၢ်ဂ့ၤမ့ၢ်နီၤ. ဘၣ်မနုၤဃိလဲၣ် ပဝဲပှၤကညီဖိတကလုာ်ပဟဲန့ၣ် တမ့ၢ်လၢပဟဲခူသူၣ်ခူလံာ်ဘၣ်. ပှၤကညီဖိအံၤဟဲခူသူၣ်န့ၣ် တဘၣ်ဒ်အီၤကလုာ်ဂၤဘၣ်နီၤ, ကလုာ်ဂၤဒုးမၤဝဲသ့ဧါ. ပဝဲပှၤကညီတကလုာ်အံၤဒုးတၢ် နကဟဲခူသူၣ်ယဲဒၣ်နထံနကီၢ်တအိၣ်, နပယီၤ citizen ဒီး ပဝဲ ပယီၤဘၣ်ပိာ်တ့ၢ်တအိၣ်, အဝဲယိၤကီၢ်တၢ်ဟီၣ်ဝါဒီးတအိၣ်, နမ့ၢ်နတၢ်တအိၣ်နီတမံၤဘၣ်. အဃိန့ၣ်န့ၣ် နကဟဲအဒိ နတၢ်မ့ၢ်အိၣ်ဒံး နကဘၣ်က့ၤလၢပယီၤကီၢ် နကဘၣ်လဲၤ interview ဒီးန့ၣ် တမ့ၢ်လၢဘၣ်ကဒုးကျိၤလၢ နကဟဲဘၣ်န့ၣ် အဃိန့ၣ် ပအဲၣ်ဒိးတဲအီၤဒုး ပှၤကညီဖိတကလုာ်အံၤန့ၣ် အဟဲလၢအမဲရကၤကီၢ်မ့ၢ်ဂ့ၤ အလဲၤဆူထံဂုၤကီၢ်ဂၤန့ၣ် အလဲၤဖီသဲစးလီၤ, အဘၣ်တၢ်ဘျၢလီၤ, မ့ၢ်လၢလဲၤ ဃုလဲၤဘျး လဲၤလီၤ. ဘၣ်ဃးလၢ ICE ခါယၤဖီသံကွၢ်အါမး, ပှၤတနီၤနီၤဒ်သးဆါဝဲ ICE ဖးဒိၣ်လၢမး တထီဒါဝဲတၢ်တဲာ်တဲာ်အိၣ်, တနီၤနီၤဒ်တတဲာ်ဃုာ်နီတမံၤဘၣ်, နာ်က့ယဲယတဲဒ်လီၤ, လၢယၤန့ၣ် ICE န့ၣ် ထီဒါဘၣ် အတဘၣ်ဘၣ်. တချုးလၢပလဲၤလၢဆီၣ်ထွဲဒီး တဘၣ်အီၤန့ၣ် ပကဘၣ်လဲၤ တၢ်လၢ ICE နီၤ, ICE န့ၣ်ကဲ Immigration Custom Enforcement န့ၣ် အဝဲသ့ၣ်န့ၣ် အမူဒါမ့ၢ်တၢ်မနုၤလဲၣ် အတၢ်ပညိၣ်ဖိ ပပှၤကညီတဝၢန့ၣ် ကဘၣ်သ့ၣ်ညါဆိလၢယၤန့ၣ်အီၤ, မ့တမ့ၢ်အီၤဒ်န့ၣ် ခီဖျိလၢတၢ်တၢအီၤတၢလီၤဒီးပှၤ အဝဲဒၣ် ပှၤတဲလၢန့ၣ်ဒီး လဲၤလၢန့ၣ် ပှၤတဲလၢလဲၤလၢအီၤ, အဃိန့ၣ် ယတဲပျးတက့ၢ် တၢ်လၢ ICE န့ၣ် အဝဲအတၢ်ပညိၣ်ဖိသ့ၣ်မ့ၢ်တၢ်မနုၤ တၢ်လၢ ICE န့ၣ် အဝဲအိၣ်ဝဲဒၣ်လၢ Homeland Security အဝဲဒၣ်အဖီလာ်အဒ့တခါ အ branch တခါ အဝဲဒၣ်မ့ၢ်ပှၤတဖုလၢ အနီၢ်ကီၢ် ICE န့ၣ် ကၢ်ထီၣ်သးလၢ 2003 န့ၣ်လံ, ဖဲလၢတၢ်တဲလီၤပှီၢ်ဝဲဒၣ် Washington ဝံၤအလီၢ် Washington Center ဝံၤအလီၢ်ခံန့ၣ်ဒီး တၢ်ဒုးအိၣ်ဒီး ICE န့ၣ်လီၤ. 9/11 န့ၣ်န့ၣ် တၢ်ကဲဝဲဒၣ် တၢ်မၤတခါလၢ immigration လၢ attack ဝဲဒၣ် အမဲရကၤဒိၣ်ဒိၣ်မုၢ်မုၢ်လၢ အကဲဒၣ်တၢ်စိၤတဲစိၤလၢအဒိၣ်ကတၢၢ်လၢဟီၣ်ခိၣ်ချၢလီၤမး. အဃိန့ၣ်န့ၣ် ယဲန့ၣ်ယတဲလၢ ICE န့ၣ်န့ၣ် ယတူၢ်လိာ်သ့ဘၣ်မနုၤ ထံကီၢ်ခိၣ်ပဒဲးအကြၢးအိၣ်ဝဲဒၣ်လီၤ. လၢအကဘၣ်ကွၢ်တၢ်ပှၤဟဲနုာ် အကမၣ်အပၢ်အဂ့ၤဧါတဂ့ၤဧါ ကဘၣ်လၢသမံသမိး အကဲကဘၣ်အိၣ်ဝဲဒၣ်လီၤမး ထံကီၢ်န့ၣ်န့ၣ်. နာ်သက့န့ၣ်န့ၣ် ပကွၢ်လၢ ICE လၢမုၢ်မဆါတနံၤညါလၢအမၤတၢ်န့ၣ်ဒီး လၢအမၤတၢ်န့ၣ် တလၢကွံာ်တၢ်သိၣ်တၢ်သီ အတဘၣ်လၢဒ်သိးတၢ်သိၣ်တၢ်သီအိၣ်ဘၣ်. အဃိဒီးကဲထီၣ်က့ၤတၢ်ထီဒါတခါမး အကဲထီၣ်ဝဲဒၣ် တမ့ၢ် အခီပညီ ICE န့ၣ် ပထီ ပတူၢ်လိာ်ကဘၣ်အိၣ်ဝဲဒၣ် နာ်က့ဒီးတၢ်လၢအမၤဝဲသ့ၣ်တဖၣ်န့ၣ် အတအိၣ်လၢတၢ်သိၣ်တၢ်သီပူၤလၢၤဘၣ်. မၤတလၢကွံာ်တၢ်သိၣ်တၢ်သီပတဲသ့ ခီပညီ ICE လၢအထီန့ၣ် ပတဲဝဲလၢ Immigration Custom Enforcement အဝဲန့ၣ် အတၢ်ပညိၣ်ဖိသ့ၣ်အီၤဒ်အီၤလၢကကွၢ်လၢအထံကီၢ်တၢ်ဘံၣ်တၢ်ဘၢ အဟံးန့ၢ်မူဒါလၢ Homeland Security န့ၣ် ဟံးန့ၢ်မူဒါလၢအကစၢ်ထံကီၢ်တၢ်ဘံၣ်တၢ်ဘၢ ပြည်တွင်းလုံခြုံရေး တၢ်လၢ DHS န့ၣ် အဝဲတဟးနုာ်လီၤကြီတၢ်ကိးဘၣ် အဝဲအိၣ်လၢ border လၢထံဆၢကီၢ်ဆၢ ICE န့ၣ်ဒီးအဝဲသ့ၣ်လၢ branch အဖီလာ်ဝဲန့ၣ် ဆှၢလၢကဟးဝဲဒၣ်လၢ မ့မ့ၢ်လၢ police ဒ်သိးဖိလၢအမူဒါတမ့ၢ်ညါ ဖိလၢတအိၣ်ဒၣ်လၢ criminal မ့ၢ်ဆ့ၣ်မီၤကီညါန့ၣ် ခီပညီန့ၣ် ICE န့ၣ် အမူဒါန့ၣ် ဒ်အီၤလၢကဟံးန့ၢ်တၢ်ဘံၣ်တၢ်ဘၢလၢအထံလီၢ်ကီၢ်ပူၤ ဒ်အီၤပှၤသုတဟဲနုာ်လီၤလၢထံကီၢ်လၢအတဖိးသဲစးဘၣ် ဟဲနုာ်လီၤခူသူၣ်ဒ်အီၤလၢပှၤဘၣ်က့ၤ ပှၤဆၢထီၣ်က့ၤရံၤလၢဘီကီၢ်န့ၣ် ဒီဒူၣ်ဒီဒူၣ်န့ၣ် အဝဲ တၢ်တဂ့ၤ အဝဲသ့ၣ်န့ၣ်မူဒါ ဟံးန့ၢ်မူဒါန့ၣ် ဝံၤဟီန့ၣ်ဒီး အကဲဝဲဒၣ်ထံကီၢ်လၢအဒိၣ်ကတၢၢ်တမံၤညါ အဃိဒီး ပှၤကညီတကလုာ်ဒ်အခီပညီ ဒ်သိးနတဲမုၢ်ကန့ၣ် အတကြၢးလၢတၢ်ဖီၣ်နီတကဲးဘၣ် ပမ့ၢ်တဲန့ၣ်န့ၣ် နာ်က့မ့ၢ်ပှၤလၢကဲထီၣ်က့ၤ criminal ဟဲပှ့ၤအီၣ်ဝံၤဒီးခးသံဟးမၤ န့ၣ်ဒ်မ့ၢ်လီၤမး နာ်က့ဒီး ခဲခဲပကဲက့ၤကဒါလၢပသရၣ်မုၣ်ဖိဒ့မုၣ်လၢပဟဲဖီၣ်တဂၤန့ၣ် ဘၣ်မနုၤတၢ်တပျၢ် န့ၣ် ပကမၤရှဲဒ်အီၤပှၤတဝၢသ့ၣ် ICE အဝဲတၢ်ဒိၣ်ထီၣ် ICE အမူဒါ ICE အမူဒါန့ၣ် ဒ်အီၤလၢပှၤအဝဲကဒီသဒၢဝဲဒၣ် အကတြီဆၢဝဲဒၣ်ပှၤလၢ ဟဲနုာ် ဘျီန့ၣ်ပှၤလၢအမၤကမၣ် ပှၤဟဲသုးလီၢ်သုးကျဲအမဲရကၤဒီးမၤကမၣ်ထံကီၢ် တၢ်ဘျၢသဲစး အဝဲမူဒါလၢကဖီၣ်ကဆှၢကဒါက့ၤဘၣ်. အနီၢ်ကီၢ်န့ၣ် Arsenal အဝဲအတဒ်သိးလိာ်အဝဲဒၣ် DHS ဘၣ်, အဝဲဒၣ် Department of Homeland Security တဒ်သိးဘၣ်. ဘၣ်မနုၤအဝဲအိၣ်လၢတၢ်ဖီလာ် တမ့ၢ်လၢအဝဲဒီသဒၢဝဲဒၣ်ပှၤကဟဲနုာ်လီၤတမ့ၢ်ဘၣ်. ပှၤလၢဟဲနုာ်လီၤတ့ၢ်လံ တၢ်သ့ၣ်ညါဝဲကီၢ်ပူၤန့ၣ်န့ၣ် ပှၤအိၣ်လံ ပှၤတကျါန့ၣ်န့ၣ် ဟဲတုၤလၢအဃိန့ၣ် ပှၤတဒူၣ်န့ၣ် ပှၤဟ့ၣ်အီၤမူဒါလီၤ. အဝဲကဘၣ်မၤတၢ်နာ်က့ဒီး ပကွၢ်က့ၤလၢပှၤမၤတၢ်န့ၣ် quality တနီၤတၢ်ကူၣ်ဘၣ်ကူၣ်သ့အပတီၢ်ဘၣ်ဘၣ် ခီဖျိဒီးတလဲၤတၢ်လၢတၢ်သိၣ်တၢ်သီဘၣ်ဟီ, နာ်က့အဝဲအမူဒါအိၣ်လီၤတံၢ်လီၤ အမူဒါအိၣ်ပှဲၤပှဲၤလၢ ကဘၣ်ဟးစံးကွၢ်ဘၣ်ကညီ နကဲပှၤ ခီဖျိပှၤလၢဖိသဲစး, ဖိသဲစးန့ၣ် အဝဲမူဒါအိၣ်လၢလၢပှဲၤပှဲၤဒီးမၤယၤပှဲၤပှဲၤလီၤ. အဝဲန့ၣ် ICE မူဒါ, ဒီးတကးဘၣ်ခဲအံၤ ပကတဲအါထီၣ်တစဲးဖိ, ပမ့ၢ်ကွၢ်ကဒါက့ၤန့ၣ် ဖဲ Saint Paul ဝ့ၢ် Saint Paul Minnesota police န့ၣ် အိၣ်ဒၣ် 570 ဘျဲၣ်လီၤ. Saint Paul ဝ့ၢ်ဒီတဝ့ၢ်န့ၣ် လၢလၢမူဒါအိၣ်လၢ ကဲဝဲဒၣ်တၢ်အိၣ်ဖှိၣ်တၢ်န့ၣ် ပှၤမ့ၢ်ကိးဒီး တမ့ၢ်လၢရူတ့ယါန့ၣ်ဘၣ်. လၢ Minneapolis ဝ့ၢ်ဒီတဝ့ၢ်န့ၣ် ပလံၤအိၣ်လီၤ police ပှၤပကီၢ်အိၣ်လီၤအဂၤ 600 လီၤ. ဝ့ၢ်ခံဝ့ၢ်ဘၣ်ဖုးမးအိၣ် ဆၢဝဲဒၣ် 2000, 2000 ဘျဲၣ်, 2000 ဘျဲၣ်, ဒီးထးဆှၢအါထီၣ်ဝဲဒၣ်, ထးဆှၢအါထီၣ်မးလီၤ. အဃိ Minnesota ကီၢ်စဲၣ်န့ၣ် အဝဲကလဲၤထီဒါက့ၤ Minneapolis ဒီး Saint Paul အကထီဒါဝဲ အဝဲ ICE အနီၣ်ဂံၢ်န့ၣ် ကွၢ်ဖးဒိၣ် ဒီးတၢ်လၢနမ့ၢ်ကွၢ်တၢ်သိၣ်တၢ်သီန့ၣ်န့ၣ် police မ့ၢ်ဂ့ၤ, police န့ၣ် အဝဲအိၣ်လၢတၢ်လၢ ICE န့ၣ် အဝဲဟဲတၢ်လၢ federal, ဟဲတၢ်လၢကီၢ်မိၢ်ပှၢ်လီၤ ဖီခိၣ်အဃိန့ၣ်ဒီး ခီဖျိဒီးနတၢ်ခွဲးတၢ်ယာ်ဒုးအိၣ်မး, နာ်က့လၢနကမၤနၢၤအီၤန့ၣ်ဒီး အကျဲဒိၣ်နီတဘျီဘၣ်. ခီဖျိပတဲလၢတဒုးအီၤကခးလၢတဒုးန့ၣ် တၢ်နပှၤနီၣ်ဂံၢ်ဘၣ် လၢနလီၤ state ဘ့ၣ်လီၤ. လၢ federal န့ၣ်ဒီးအသုးန့ၣ်ဒီးအိၣ်လၢ state ကိးဘ့ၣ်ဒဲးလီၤ. အဃိန့ၣ်ဒီး လၢနကထုးဖးနသးမ့ၢ်ဂ့ၤ နက့ၤအ့ၣ်လိာ်နသးဒီးမ့ၢ်ဂ့ၤဒီး အိၣ်ဒၣ်လၢနဘၣ်ကျဲၤလၢတၢ်ဃူတၢ်ဖိး, ဘ့ၣ်တၢ်ခွဲးတၢ်ယာ်အိၣ်လၢ ခီဖျိဒီးပှၤတကျါဟဲလီၤတၢ် ဟဲဖီၣ်ပှၤပှၤကွံန့ၣ် လၢကါအိၣ်ပှၤကၠီၤတူၢ်ဘၣ်န့ၢ်ဝဲလဲၣ်. အဃိဒီး နာ်က့ နကမၤတၢ်န့ၣ် နဘၣ်လဲၤတၢ်သိၣ်တၢ်သီ, နာ်က့ဒီး ဒ်သိးပတဲန့ၣ်ဘၣ် ပှၤလၢအိၣ်ဒီး power န့ၣ်ဒီး ပှၤအကီဒိၣ်မးလၢ pressure လီၤ. ကဲ ဒီးဝဲန့ၣ်ဘၣ်ဃး ICE န့ၣ် ပသ့ၣ်ညါလံ ICE မူဒါန့ၣ်န့ၣ် ပှၤဟ့ၣ်အီၤမူဒါလၢကနုာ်လီၤလၢထံလီၢ်ကီၢ်ပူၤ ပှၤလၢဟဲလၢအမဲရကၤကီၢ် ဟဲအိၣ်ဟဲဆူၣ်တဖိးသဲစးဘၣ်, ဒီးပှၤလၢဟဲအိၣ်ဒီးမၤကမၣ်ပီၢ်မ့ၢ်ထံကီၢ်တၢ်သိၣ်တၢ်သီသ့ၣ်တဖၣ်န့ၣ် ကဖီၣ်န့ၢ်ဝဲဒၣ်ကဆှၢက့ၤဝဲ ဝဲနပီၢ် ကဆှၢက့ၤ ပသ့ၣ်ညါ ပသ့ၣ်ညါဘၣ်လၢ ICE အပှၤနီၣ်ဂံၢ်န့ၣ် အါဒိၣ်န့ၢ်ဒံး Minnesota အဝဲဝ့ၢ် Saint Paul ဒီးဝ့ၢ် Minneapolis အပၢၤကီၢ်န့ၣ် တလိၣ်နဘၣ်ထီၣ် ခဲပှၤလိၣ်ဘၣ်လၢကီၢ်ခါတၢ်မၤလီၤအဃိဒီး ပှၤလဲၤတီၣ်လီၤ, တီၣ်လီၤယၤတီၣ်လီၤဒီး အခီမီဒီးအဖျိညီလီၤမး ဒ်သိးနကကဲ police န့ၣ် နဘၣ်ထီၣ်ကၠိ နကဘၣ် associate degree ကဘၣ်အိၣ် အဃိဒီး အကီယံာ်မး ဘျီဒီးနဘၣ်စီဆှံတၢ် ဘျီဒီး နကဲ police န့ၣ် နတၢ်စိတၢ်ကမီၤတအိၣ်ဒီး နကမၤတၢ်ခဲလၢာ်ဘၣ် အါစုဖုန့ၣ်ဒီး မ့ၢ်တဲန့ၣ်ဒီး ပှၤဟ့ၣ်လီၤတၢ်စိတၢ်ကမီၤ ခီဖျိဒီး ဒိၣ်တုာ်ခိၣ်ပှဲၤလီၤမး အဃိန့ၣ်ဒီး ပှၤလဲၤမၤအီၤတၢ်ဒိၣ်အညီယံာ် ဘျီဒီး temporary လီၤ တနီၤနီၤလဲၤမၤ ကန့ၣ်လီၤမး. အဂၤတခါ အဝဲန့ၣ်ဘၣ် ယနၢ်ဟူ ICE န့ၣ် ပှၤမ့ၢ်လဲၤတီၣ်ထီၣ်ဒီးမ့ၢ်နံၤဝဲတဂၤန့ၣ် ဟ့ၣ်ဝဲ bonus 5 ကလးမ့ၢ် 5 ကလး 5 ကလးမ့ၢ် အဝဲန့ၣ် ပှၤဒ်ပှၤကညီ ယမ့ၢ်ပှၤကညီ ပတဲတသ့ဘၣ်မးနီၤ မ့ၢ်လဲၤတီၣ်ထီၣ်ဘၣ်ဖုး တပၢၢ်ဆံးဘၣ်. ယဆိကမိၣ်သး ယတဲပှၤကညီယါမး အဒိဒီး တဲနၢ်ပၢၢ်ပှၤကညီခဲလၢာ်ခဲဆ့ တမ့ၢ်လၢပကဲဝဲဒၣ် ပအဲၣ်ဝဲဒၣ် အဝဲဒၣ်အစၢ်အဃိလၢပလဲၤတီၣ်တမ့ၢ်ဘၣ်. အဃိဒီးပမ့ၢ်လဲၤတီၣ်လီၤဒီးအဂ့ၤလီၤ နီၢ်ကီၢ်န့ၣ် ပှၤကညီဖိန့ၣ် ပဘၣ်ပဘၣ်နၢ်ပၢၢ်အီၤ ဖဲန့ၣ်န့ၣ် ပပှၤကညီလၢအိၣ်တဂၤ မ်ပလဲၤပှၤကညီလၢပလဲၤတၢ်မနုၤ မ်နာ်က့အီၤပနၢ်ပၢၢ်လၢတၢ်သိၣ်တၢ်သီန့ၣ် နဖီၣ်ပှၤကညီမ့ၢ်န့ၢ်လၢ illegal တဂၤန့ၣ် န bonus နထီၣ်လိာ်လီၤဂ့ၤလိာ်လီၤ. အဝဲကဲသးယဲန့ၣ် နာ်က့မ့ၢ်နလဲၤနအိၣ်လၢတၢ်လီၢ်ခံ နကးဘၢဃာ်နမဲာ် နတမၤနီတမံၤတမၤန့ၣ်ဒီး န bonus ဆိဒီး အဒိဒီးနမ့ၢ်လဲၤတီၣ်လီၤန့ၣ်န့ၣ် ပှၤကညီဖိမ့ၢ်ခဲလၢာ်မ့ၢ်သ့ၣ်ညါန့ၣ်န့ၣ် ပဘၣ်ဆီၣ်ထွဲနၤလီၤ တမ့ၢ် န့ၣ်ဒီးန့ၣ် 5 ကလးယါ နမၤပှၤတဝဲသ့ၣ်ကီး နာ်က့ဒီးတဘၣ်မၤအၢမၤသီလီၤဘၣ်. လၢ 5 ကလးန့ၣ်မ့ၢ် ပကတဲဆိတၢ် 5 ကလးအံၤ ခဲန့ၣ်တစဲးဖိဒီး ခဲန့ၣ်အဝဲ လၢမိၢ်ကျါတအိၣ်လံ, လၢ Somalia ကျါတအိၣ်လံ, လၢတၢ်ပဲန့ၣ်အိၣ်ကလုာ်ကလုာ်လီၤ. အဝဲန့ၣ်န့ၣ် အဝဲသ့ၣ်ဝဲလၢ ပှၤကလုာ်ဒီး အဝဲတၢ်လၢအမၤသးလၢ ICE အပူၤမ့ၢ်နီၤ အဝဲန့ၣ် တၢ်သိၣ်တၢ်သီတၢ်ဘျၢ ပပှၤတဝၢဒီးပှၤတဝၢကသ့ၣ်ညါလီၤ. မ့တမ့ၢ် ပအိၣ်ပနၢ်ဟူတၢ်သီၣ်တၢ်သဲတၢ်ချၢဒ်အမတၤနၢ်ပၢၢ် အိၣ်ဝဲပှၤတဝၢဒီး အ cinema အဝဲဒၣ်တဘၣ်မၤဃုာ်တဂ့ၤ ထီဒါ ပကန့ၣ်လီၤ ပတၢ်န့ၣ်အလဲၤ မၤန့ၢ်တၢ်ဂ့ၢ်တၢ်ကျိၤမ့ၢ်ဂ့ၤ အကဒါဒီးပတၢ် ခီဖျိန့ၣ်ကဲ ICE န့ၣ် တၢ်ဂ့ၢ်ကီတအိၣ်ဘၣ် ဘၣ်ဆၣ်ကဲဟဲက့ၤမၤကီမၤခဲန့ၣ်ပှၤကလုာ် တမ့ၢ်လၢပတဲအီၤလၢအဝဲ ပဆီၣ်ထွဲလၢ လဲၤကဲ ICE အဝဲဟဲက့ၤမၤကီမၤခဲန့ၣ်ပှၤကလုာ်ဒ်န့ၣ်ဒ်ပသးဆူၣ်မး လဲၤကဲ ယန့ၣ်ပှၤသ့ၣ်ညါဒီးတၢ်အိၣ်သး ဒီးကနၢ်ပၢၢ်ကသ့အိၣ်ကတဲာ်ကတီၤသး တၢ်ယဲၢ်ကလး bonus ယဲၢ်ကလးန့ၣ် တမ့ၢ်အဟ့ၣ်ဝဲတဘျီဃီဘၣ်, အဟ့ၣ်ဝဲတနံၤတကလး တကလး ခီဖျိနမ့ၢ်လဲၤမၤ ယဲၢ်ကလးန့ၣ် နဘၣ်မၤ contract 5 နံၣ်, 5 နံၣ်, bonus ယဲၢ်ကလးတကးဒံးဘၣ်နီၤ, အိၣ်ဒီဒူၣ်န့ၣ် လဲၤဒီဒူၣ်န့ၣ်, ပညါဘီၣ်ညါစၢ်န့ၣ် အဃိသတး အန့ၣ် scholarship အန့ၣ် scholarship အကမၤမ့ၢ်အိၣ်ထီၣ်ကၠိ ကမၤမ့ၢ်အိၣ်န့ၣ် တၢ်ပှၤပျၢ်န့ၢ်အီၤခဲလၢာ်လီၤ တဘၣ်လီၢ်ဘၣ်. လၢဒ်န့ၣ်အဃိန့ၣ် ICE ပှၤနီၣ်ဂံၢ်အါဝဲသ့ၣ်, ယဆိပလံးန့ၣ်မ့ၢ်ဟ့ၣ်တၢ်ပှၤန့ၣ် ဒ်န့ၣ် free ယဲန့ၣ် ပှၤကလဲၤကဲပလံးဒီဒူၣ် ဒီဒူၣ် ဒီးယၤဒီးတၢ်လဲၤ အဝဲခီဖျိန့ၣ် အဝဲ မၤတၢ်မၤန့ၣ် ဘၣ်တၢ်သူၣ်ဘၣ်သီ, ဘၣ်ဆၣ်က့မ့ၢ်အိၣ်ဒီးတၢ်ပျဲလၢ ကဲပလံး ကဲ high school ဒီးအဝဲမ့ၢ်ဟ့ၣ်ဝဲဒီး ပှၤပာ်ယုၢ်မနုၤဘၣ်ကဲအိၣ် မ့ၢ်လၢ DHS လၢအဝဲဘၣ်မၤမူနီၤလီၤ, မ့ၢ်လၢ ICE ဒီးအဝဲဒ်သိးပတဲလီၤ အိၣ်ထီၣ်ဝဲဒၣ်လၢ public စးထီၣ်လီၤ မ့ၢ်ကဲ ပှၤလဲၤတီၣ်ထီၣ်ဒီဒူၣ်အဃိန့ၣ်ဒီး အဝဲပပှၤကညီန့ၣ်န့ၣ် အါတက့ၢ်ပနၢ်ပၢၢ်လၢ နလဲၤကဲအမူပူၤ နလဲၤကဲသးပှၤသ့ ဒီးခီဖျိလၢအဝဲဒၣ် ပၢၤကီၢ်လၢ ပၢၤကီၢ်ဝဲၤဒၢး လၢမ့ၢ်ပၢၤကီၢ်ဝဲၤဒၢး ပလံးလူ police department ဟီဒီး ခီအစ့ပာ်ကီၢ်ကစၢ်စံးလၢပငါပလံးလၢဘျီထဲလဲၣ်မၤတမံၤ တၢ်လၢ မၤကီၢ်န့ၣ် အလိၣ်ဘၣ်ဒီဒူၣ်လီၤ ပလံးစန့ၣ် လၢပှၤတသးအိၣ်မၤလၢၤဘၣ် တၢ်မၤခါန့ၣ် အကဲသး တၢ်လၢနကဲပလံးန့ၣ်ဒီး နဆိကမိၣ်လီၤ ဝဲပှၤကညီဆိကမိၣ် မ့ၢ်လဲၤကဲပလံးတဂၤတဂၤန့ၣ် ပပာ်ဒိၣ်ဝဲ ပာ်လုၢ်ပာ်ပှ့ၤ နာ်က့အကဲတၢ်မၤလၢအတမုာ်အတလါဘၣ် ကဲဒၣ် တဒ်သိးန့ၣ် ပှၤကညီကီၢ် ပှၤကညီကီၢ်န့ၣ် နမ့ၢ်ကဲထီၣ်ခိၣ်နၢ်တဂၤဒီး အဝဲ ဖံးဘၣ်ခိၣ်ကရၢ်လီၤ. ဖဲခါနမ့ၢ်ကဲထီၣ်ပှၤဒ့ဒိၣ် အခီပညီဒီး နမူဒါ responsibility န့ၣ် ဒ့အါ အဃိဒီးနဘၣ်ဟံး လီၤန့ၣ် ပှၤသးပှၢ်တဲနီၣ်တီၢ်ဒ့ဒိၣ် ဂုၢ်ဒ့ဒိၣ်နီၣ်တီၢ်ဒ့ဒိၣ်မး ဖဲကီၢ်အမဲရကၤလၢန့ၣ်ဟီဒီး နကဲမုၢ်ဖးဒိၣ်လီၤဒီး အကဲသးနနီၣ်တီၢ်တအိၣ်လၢဖး ကဲ ICE န့ၣ် အဝဲသ့ၣ်အီၤလၢကွၢ် အဝဲစးလၢ 2020 တုၤလၢ 2029 န့ၣ် ပှၤဟ့ၣ်အီၤ စ့လၢအကသူဝဲဖးညါ ဘၣ်ယၤ အကကွဲၢ် 75,000 ညါ တဲဝဲဒၣ် 75 billion ပှၤကညီဒ် billion လၢပှၤလၢ 75 billion လၢ အကကွဲၢ် 75,000 န့ၣ် တၢ်မၤဝဲအိၣ်ဒီးဘျီဘျီလီၤ မ့ၢ်အိၣ်ကီၢ်အမဲရကၤအံၤ နကီၢ်မ့ၢ်သ့မ့ၢ်ဘၣ်န့ၣ် ဘၣ်လဲၤန့ၣ်လီၤမၤဒူဒူဘၣ် ဘၣ်လဲၤမၤန့ၣ် ကဲထီၣ်တၢ်ကဲမံၤတၢ်ဘၣ် ကဲကဲကဲဖိလၢဘၣ်လဲၤလဲၤလီၤ အတအိၣ်ဘျီဘၣ် အက့ပဘၣ်မၤတၢ်မ့ၢ်ဘၣ်မး ယဲဒၣ်န့ၣ် အစနၢ်အိၣ်ဂ့ၤလီၤ လၢပှၤမၤတၢ်ခါခီဒီး တလၢကွံာ်ထိၣ်ပှဲၤနီၣ်ဟီတၢ်န့ၣ် လၢညါန့ၣ် အနကီၢ်အစနၢ်ပှၤမၤတၢ်ဖိနၢ်ခိၣ်နူာ်ကပၤအိၣ် တၢ်သိၣ်တၢ်သီမ့ၢ်လီၤနာ်က့ ဒ်န့ၣ်ဒ်ဘၣ်န့ၣ်န့ၣ် အဝဲသ့ၣ်အီၤဒီးကဘၣ် အမၤသကိးတၢ်ဒီးဘၣ်နၢ်ပၢၢ်လီၤ ပမ့ၢ်လဲၤလီၤန့ၣ်န့ၣ် okay ပကမၤလၢအဂ့ၤ ပကမၤလိသး ကိးညါဖးဒိၣ် အဝဲမၤဝဲဒ်သိးတၢ်ကလုၢ်လီၤဒီး တၢ်လီၤပျံၤလီၤဖုးတၢ်ဒီးတနီၤနီၤကွၢ် ယဆိကမိၣ်န့ၣ် အဝဲ ခဲလၢာ်ကစ့ၢ်လိၤ ထးခီဟ့ၣ်တၢ်ကလုၢ်ဒီး လၢလၢ်ခီစ့ၢ်ဘၣ်မၤလီၤ အဝဲတဂ့ၤဘၣ်မၤလၢ တမၤဘၣ် နာ်က့ယအဲၣ်ဒိးတဲနၤ မ့ၢ်တဲနာ်က့မၤဒ်န့ၣ်န့ၣ်န့ၣ် ပှၤကျါန့ၣ်တမ့ၢ်ဟဲလီၤအအိၣ်လၢ office လီၤ လၢခိၣ်သ့ၣ်ဖးဒိၣ်န့ၣ် နဟဲကဲပှၤမၤတၢ်ဖိနဟဲလီၤဒီး နတဲလိာ်သးဒီးနဖိလံၤမၤတၢ်န့ၣ်ဒီး ကွၢ်ကျဲကွၢ်ကျဲနီၤ ယန့ၣ်ဒီး ပြဲလီၤမ့ၢ်ဧါ ကီးဒီး အဝဲခွဲးထံၣ်လိာ်သးပြးလီၤ လၢပှၤထံပှၤကီၢ်အံၤန့ၣ် တၢ်သဘံၣ်ဘုၣ်ဘၣ်ဆၣ်က့န့ၣ် ပှၤကမၤသံမၤဝီနၤကလီကလီန့ၣ်တအိၣ်ဘၣ် ကဲထီၣ်သး accident မး ဒ်သိးလၢပှၤခးသံဝဲဒၣ် good န့ၣ်မး အဝဲ Renee Good, Renee Nicole Good အဝဲန့ၣ်ဒီးပကတဲလဲၣ် ကဲဘၣ်ထီၣ်ခီၣ်ပှၤထီၣ်ထီၣ်တ့ၢ်လီၤမး နကဲ ICE ပှၤဘၣ်ဆၣ်နမ့ၢ်နပူၤဘၣ် နဘၣ်ကမၤတၢ်လီၤလၢဟံၣ်ဝဲကထီၣ်ကဒါ လၢဘၢလၢကီၢ်လီၤ ဘၣ်ထီၣ်လီၤ အဝဲပၢၤကီၢ်လၢ အဝဲကျံတံၢ် ပၢၤကီၢ်လၢကျံတံၢ်ဝဲဒၣ် George Floyd န့ၣ် ပှၤလိၣ်ဝဲသ့ၣ်တၢ်ဂ့ၢ်န့ၣ် တၢ်မူဟးဂီၤလၢညါလီၤ ပလဲၤတဲန့ၣ်လီၤ. ပတဲဝဲတဲ ပနာ်က့ပှၤ လၢညါဖဲန့ၣ်က့ ပှၤထိၣ်ပှၤဆဲးဒီး ဒီတဘျုးထံးလံဒီးပှၤန့ၣ် ပှၤသံဒီးတၢ်မၤလိာ်သးဆါယံာ်လီၤ အမါန့ၣ်က့ဆိကမိၣ်လီၤ အဝဲလီၤထီၣ်ဒံးဒီးမၤ divorce စ့ၢ်ကီးလီၤ. န့ၣ် ပကက့ၤကဒါအံၤလၢပမုၢ်ကီၢ် ပပှၤကညီဖိ ပှၤကညီဖိ အဝဲကနီၤလၢဒ့မုၢ်ဂၤလၢနီၤ ဆိကမိၣ်လၢဒ့မုၢ်ဂၤ အဝဲန့ၣ် အဟဲအမဲရကၤကီၢ်န့ၣ် တနံၤဘျဲၣ်ဘၣ် ဝဲန့ၣ် 2 နံၣ် 2 နံၣ် 2 နံၣ်ဘျဲၣ်ယၤ ဂရံးခါတနံၤအိၣ်လံ ခဲကဲဒ်န့ၣ် တနံၤ 2 နံၣ်တနံၤဘၣ် နမ့ၢ်ဟဲဘၣ်လၢ 2020 အကၠီလီၤခံလၢဘၣ်ဒီး အစှၤကတၢၢ် 3 နံၣ်လၢန့ၣ်ဘၣ်န့ၣ် ဂရံးခါကဲမၤဃုရၣ်ဖုထြၢကၠိန့ၣ် ညီဖိတဂၤအံၤ ပပာ်လီၤလၢ VOK တ့လီၤဝဲဒၣ်လၢ YouTube channel ပူၤ လၢ Facebook ပာ်လီၤဝဲ အဝဲကလီၤဝါမုၢ်လၢမ့ၢ်ဝဲဒၣ် Emily ဒီးသရၣ်မုၣ်လၢဆူနီၤ အဝဲဒၣ် အဝဲ ကလီၤဝါကလီၤလီၤနီၤ ဘၣ် VOK အဝဲတၢ်ပညိၣ်ခိၣ်သ့ၣ်လၢ ကလီၤဘၣ်ပှၤကညီဖိသ့ၣ်ညါက့ၤ ခဲအံၤဒုး နီၢ်ခိၣ်ဒီဘ့ၣ်ဒီး သးမ့ၢ်တတုၤဒံးဘၣ် ပစံးက့ၤဒီး ပထံပကီၢ် ပထံလီၢ်ကီၢ်ပူၤ တၢ်မၤသးထံအသးဒ်လဲၣ်နီၤ. နနၢ်ပၢၢ်အဃိန့ၣ် ကဲတၢ်ဂ့ၢ်ခီၣ်ထံးခီၣ်ဘိန့ၣ် ကဲအသး နနၢ်ပၢၢ်ထွဲထဲလဲၣ်. ဒီးပထံၣ်တထံၣ်လၢပှၤလါဖဲန့ၣ် Mexico ဖိန့ၣ်လါဖဲ Mexico ဖိမ့ၢ်တလါဖဲဘၣ်န့ၣ် ယဆိပှၤကညီဖိန့ၣ်က့ တၢ်တဂၤန့ၣ် ပှၤကလူၤအီၤဖးကီညါလီၤ. ပထံၣ်ဘၣ်ဒၣ်လၢလါပှၤကညီဖိလၢအိၣ်ဖဲန့ၣ်တဂၤန့ၣ်န့ၣ် မၤသီၣ်တဘူၣ်သဲတဘူၣ်ဘၣ်. ပှၤကညီဖိလၢ ပှၤကညီဖိလၢအိၣ်ဖဲန့ၣ် ဘၣ်ပူၤဘၣ်လီၤဒီး အတလါဖဲတၢ်ဂီၤမူနီတဂၤဘၣ်. ပှၤအိၣ်ဖဲန့ၣ်န့ၣ် အဒိတၢ်ဂီၤမူလၢ အဒိဝဲဒၣ်လၢ Mexico ဖိန့ၣ် ကဲ ဖိတဂၤအံၤန့ၣ် အမံၤလၢ တၢ်အဲၣ်ဒိးလါ, အဝဲန့ၣ်ဒ်လၢတၢ်အဲၣ်ဒိးလါ ဖိန့ၣ် ဖိစံၣ်အိၣ်လွံၢ်ဂၤ, အကျါန့ၣ် ဖိလၢအီနုၢ်, လၢဒုးအီနုၢ်ဝဲတမ့ၢ်လၢဒုးအီတၢ်နုၢ်ထံဘၣ်, လၢကစၢ်နုၢ်ထံဒၣ်ဝဲန့ၣ် အိၣ်တဂၤဖိစံၣ် ဝဲန့ၣ် ဟဲကဲဒၣ်ဒ်လဲၣ်, ဖဲပှၤ Congress မၤဟးထီၣ်န့ၣ် အဝၤန့ၣ် လဲၤန့ၣ် လဲၤတံၤန့ၢ်ဖိခိၣ်ဆူၣ်လၢတၢ်ချၢ, လဲၤတံၤန့ၢ်ဖိခိၣ်ဆူၣ်လၢတၢ်ချၢ, ဒီးက့ၤ လၢသကိးလဲၤပှ့ၤအီၤတၢ်န့ၣ် ပှၤကညီဖိန့ၣ် လၢက့ၤမ့ၢ် လဲၤကၠီကၠီလၢသကိးဟံးသကိး သံကွၢ်လၢဝဲပာ်လၢပှၤကျါန့ၣ် အလဲၤမၤစၢၤဘၣ်တၢ်န့ၣ် ပှၤကျါဒီး ပှၤသံကွၢ်လၢနတၢ်အိၣ်ဖဲလဲၣ် နလံာ်လဲၢ်အိၣ်ဖဲလဲၣ်, ယဲယလံာ်လဲၢ်အိၣ် ယဟဲဖီၣ်သဲစးခဲလၢာ်ခဲဆ့ နတဲဝဲလီၤ. အိၣ်ဖဲ အဘၣ်တၢ်ဟးကၠီၣ်န့ၣ် က့ၤလၢနဟံၣ် က့ၤပျးလၢနဟံၣ်ဒီး အဝဲက့ၤကိး ICE လၢဟံၣ်, အမ့ၢ်ဖဲန့ၣ် အဝဲက့ၤကိး ICE လၢဟံၣ်လီၤ, ဟဲဖီၣ်သဲစးလီၤ. ဘၣ်ဆၣ်က့ၤလီၢ်ခံကတၢၢ် ဖိသၣ်အိၣ်နီၢ်ဆံးဆံးန့ၣ် အမိၢ်ဒုးအီနုၢ်န့ၣ် အဝဲက့ၤဖီၣ်လၢအမိၢ်ဒီး လၢအပၢ်တၢ်န့ၣ်က့ၤဖီၣ်န့ၣ် အဃိန့ၣ် တဲလၢအမၤတၢ်န့ၣ် ပတတူၢ်လိာ်ဘၣ်န့ၣ် မ့ၢ် အဝဲန့ၣ် တၢ်ဒ်န့ၣ်ဟီဒ်တကြၢးမၤအသးဘၣ်မ့ၢ်နီၤ, တဘၣ်မၤအသးဒ်တက့ၢ်ဘၣ်. အဃိလဲၣ် ပှၤဟဲဖီၣ်သဲစးဒီး တဟဲဖီၣ်လၢ ပှၤလၢတဖီၣ်သဲစးဘၣ်တစဲန့ၣ်လီၤ. ခဲန့ၣ်အဖီၣ်သဲစးလီၤ. အဃိန့ၣ်န့ၣ် က့ၤကိးဝဲ က့ၤကိးဝဲန့ၣ် ပှၤဖဲတသီအတီၢ်ပူၤ လဲၤဖီၣ်ဝဲဂီၤခီခီန့ၣ် က့ၤဆှၢဝဲဆူ Houston, Texas န့ၣ်, က့ၤဆှၢဝဲလၢ Texas လူၤဘၣ် တမ့ၢ်တၢ်ညီဘၣ် အၢဘၣ်တစဲန့ၣ်, အဃိန့ၣ် စးထီၣ်ဖဲန့ၣ်န့ၣ် အဝဲအဝၤန့ၣ် အိၣ်လၢလီၢ်ခံ ပှၤကညီလၢအါတက့ၢ် အမါကွၢ်အဖိကညးနး အဝၤဟီဒ်အိၣ်လဲၤဖံးလဲၤမၤဒီးဟဲက့ၤဒီး အါတက့ၢ်ခဲလၢာ်, အဝၤမၤလၢအိၣ်ဘျီပူၤဘၣ်ပူၤဘၣ်, ဘၣ်ဆၣ်က့လၢဝၤတဂၤကျါဒ်ဆိကမိၣ်အဝဲတပာ် တၢ်န့ၣ်က့တၢ်ပာ်ကီယၤအံၤထံၣ်လၢခံနၤကိၣ်ဝဲအဖိအဖိဟီၣ်တကွၢ်နၤ တဘၣ် အီၣ်ဝဲတဘဲဧါ, ဒီးခဲကနံၣ်အံၤ update အိၣ်ကလီၤ အဝဲပှၤဖိန့ၣ် ပှၤဒုးအီနၢၤမ့ၢ်ပှၤကွၢ်ထွဲက ခဲကနံၣ်အံၤပှၤဒုးအီၤလၢတၢ်နၢၤထံန့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် ကွၢ်ထွဲကီၤမး အဝဲကိးလၢအဒိ အဝဲပမ့ၢ်ကဲတၢ်အိၣ်ဖှိၣ်န့ၣ် တမံၤန့ၣ် က့ၤကီလံၣ်ဟံၣ်ဒီး ခဲမုၢ်ဆ့ၣ်ဟဲက့ၤလံၣ်ဟံၣ် အၢတဂၤတကျဲတဂၤ ကွၢ်ထွဲ နကဲယဒိတဲန့ၣ် ပှၤဒုးအီလၢနၢၤလၢ ပှၤတဒုးအီနၢၤဘၣ် formula မး တၢ်ခါန့ၣ် ပတသ့ၣ်ညါလီၤတံၢ်အီၤဒီး ပသ့ၣ်ညါလၢခီၣ်ထံးန့ၣ် ပှၤဒုးအီလၢ formula လၢပဒူပသဝီလၢညါ အမိၢ်သံဒၣ်ညါဖိလၢ ပှၤဒုးအီက့ၤလၢနၢၤ လၢဖဲန့ၣ်ပတထံၣ်ညါ ကဲသးဟံၣ်ဖိဒီး အဝဲမၤတၢ်မၤတသ့လၢၤ သ့လၢၤဝဲလဲၣ် လီၤဟံၣ်လၢန့ၣ်ဝဲလဲၣ် မၤတၢ်မၤတသ့ မ့ၢ်အိၣ်လၢယကိးလၢဒဲကဝီၤလၢန့ၣ် တဘၣ်လီၤဟံၣ်လၢဃီလဲၣ် ဖဲအတဘၣ်လီၤဟံၣ်လၢဃီလဲၣ် အဃိန့ၣ်န့ၣ် တၢ်ဂ့ၢ်ကီအိၣ်ဖးဒိၣ်ညါ အတၢ်ဂ့ၢ်ကီဝဲန့ၣ် ခဲအံၤအိၣ်တၢ်အိၣ်ဖှိၣ်ဘၣ်စံးဘျုးစံးဖှိၣ်တၢ်အိၣ်ဖှိၣ်ဘၣ်ဖှိၣ်သးဒီး ဆီၣ်ထွဲမၤစၢၤအဃိလီၤစၢၤဟံၣ်လၢဃီလဲၣ်န့ၣ် နအိၣ်တ့ၢ်နီၢ်တဂၤ ပိာ်ခွါတဂၤ ဂ့ၤနဖိလွံၢ်ဂၤ လၢတၢ်ဖံးတၢ်မၤတအိၣ်ဘၣ်လီၤဟံၣ်လၢဃီလဲၣ် ခဲ ကဲထီၣ်တၢ်ကီတၢ်ခဲဖးဒိၣ်ညါ အဃိန့ၣ်န့ၣ် အဝဲပအဲၣ်ဒိးဒုးသ့ၣ်ညါန့ၣ်န့ၣ် ပမ့ၢ်ထံၣ်ဒီး ICE ခီဒုး ဒ်အလၢတၢ်ကဲထီၣ်သးဝံၤလီၢ်ခံဒုး immigration lawyer တၢ်ဟဲသုးလီၢ်သုးကျဲအပီးလီသ့ၣ်တဖၣ်ဟ့ၣ်ကူၣ်ဖးဝဲဖးဂ့ၤညါ အစဲးက့ဒီး ဒ်အပှၤသုးတဖီၣ်နီၣ်န့ၣ် အဝဲသ့ဘၣ်ထုကဖၣ် အိၣ်ဒၣ်ဒ်လီၤန့ၣ် ပဒ့မုၣ် အဝဲ ပမုၢ်ကီၢ်မ့ၢ်လၢ တၢ်အဲၣ်ဒိးလၢ တၢ်အဲၣ်ဒိးလၢတဂၤအံၤန့ၣ် ကဲတၢ်သံကွၢ်န့ၣ်န့ၣ် ဘၣ်မနုၤလၢပှၤဖီၣ်ဖးယံာ်ဒ်ဒီး အတၢ်ဂ့ၢ်န့ၣ်ဒီးတမ့ၢ်လၢကီဘၣ်မနုၤတၢ်တပျၢ်လီၤဘၣ်ဒီး ပကမိၢ်လီၤ ပဆိကမိၣ်လီၤ ပတၢ်တမ့ၢ်ပလဲၤထံၣ်ဘၣ် တမ့ၢ်ပတဲဘၣ်နီၤဒီး တၢ်ဂ့ၢ်ကီန့ၣ် အရ့ဒိၣ်ကတၢၢ်န့ၣ် ဖဲပှၤထံၣ် ဖဲ ICE တုၤမ့ၢ်အဖီၣ်နၤဒ်လီၤဒီး ပှၤတလူၤတၢ်န့ၣ် အဝဲသ့ၣ်လဲၤကဒါလၢတၢ်သူၣ်လီၤသီမ့ၢ်ဖးလီၤ ပှၤအိၣ်ဒီဒူၣ်အဃိန့ၣ် နဘၣ်အိၣ်ခိးလီၤ ဒ်န့ၣ်ဘၣ် နဘၣ်အိၣ်ခိးလၢပှၤ ခီပညီန့ၣ် ပှၤဖီၣ်နၤန့ၣ် တမ့ၢ်ပှၤဖီၣ်အီၤတဂၤ လၢလါဝဲလၢ အဝဲ Somalia လၢကလုာ်ဂၤဒီးမံၤဂၤန့ၣ် လၢအမဲာ်ညါန့ၣ်မး အဃိန့ၣ် နဟဲလီၢ်ခံ ဒီး နကယဲၢ်ဒိးတဲန့ၣ် ပှၤကညီလၢနပှၤလၢလီၢ်ခံဒီးပာ်လီၤလံ အပျီဒ်န့ၣ် လိၣ်လၢအဝဲလံာ်လဲၢ်သ့ၣ်ကအိၣ်ဘၣ်လၢ ဘျီဒ်ဒီး ဖဲတၢ်တလံၤကီၢ်ဝဲန့ၣ် ပှၤကညီဖိ ပှၤကညီခွါ စ့ၢ်ကီးဖီၣ်တဂၤ အဝဲန့ၣ်ပှၤပျၢ်လံ အဟဲက့ၤတုၤလံ အကဲ citizen လီၤ အကဲ citizen ဘၣ် အဝဲအိၣ်ဒၣ် work permit လီၤ အဃိန့ၣ်မး ပယဲၢ်ဒိးတဲန့ၣ် အကဲပှၤပိာ်ခွါဒံးဒိၣ်ဖိဆံးဒိၣ်တၢ်လီၢ်ခံဘၣ် အဝဲတဂၤန့ၣ်န့ၣ် အဝဲဆိကမိၣ်တၢ်ဆိကမိၣ်ဟ့ၣ်ဒီးတၢ်ဆိကမိၣ်မ့မ့ၢ် ပတဲဒ်ဒီး ပိာ်ခွါအဃိတဘၣ်ပာ် ဘၣ်သံကွၢ်လၢ ပှၤကညီလၢမတၤဂ့ၤန့ၣ် နကယဲၢ်ဆိကမိၣ်န့ၣ်န့ၣ် အလီၢ်ဂၤလၢ အစနမၤကမၣ်တၢ်ဒိၣ်လဲၣ်လံအဃိန့ၣ်န့ၣ် ယဆိကမိၣ်သး လၢတၢ်ကမၣ်ဝဲတခါအံၤအဃိန့ၣ်န့ၣ် မၤကမၣ်တၢ်ဖးဒိၣ်တခါမး အဃိန့ၣ်န့ၣ် ဒ်သိးလၢ တၢ်ဂ့ၢ်ဝဲဘှါရှဲလီၤခါဆူညါကညီအဂီၢ်န့ၣ်ဒီး ခဲအံၤန့ၣ်ဒီး အဝဲသ့ၣ်တဖၣ်ဒီး ပှၤလၢန့ၣ်ပနာ်ကဘၣ်ကတိၤဘၣ်မနုၤဒၣ်သ့ၣ်ညါဝဲ case case န့ၣ်မ့ၢ်တၢ်လၢ အကမၣ်လံ တုၤလၢနမ့ၢ်မၤတၢ်ကမၣ် နမ့ၢ်ဆှၢအဒီးနဖီၣ်ကမၣ်ဘၣ်တဂၤနီၤ အမဲရကၤနီၤ နမ့ၢ်ပျၢ်လီၤတဘျီဃီန့ၣ် လၢခံဒီး lawyer မ့ၢ်ထီၣ်က့ၤနၤန့ၣ်ဒီး အကဒိတၢ်ဆါညါ ပှၤလၢဖီၣ်လီၤဝဲ နာ်က့ဒီး နဖီၣ်ဃာ်လံ နသ့ၣ်ညါနတၢ်ကမၣ်လံတခါန့ၣ်ဒီး နဘၣ်ဟံးဃာ်ဘၣ်ဝဲန့ၣ်လီၤ. ဟံးဃာ်လီၤန့ၣ် န lawyer ဖးဒိၣ်လၢအအိၣ်လၢနခံန့ၣ်ဒီး အကဘၣ်မၤတၢ်လံာ်လဲၢ်လီၤတံၢ်လီၤဆဲးလၢပှၤလၢမ့ၢ်တဖုန့ၣ်န့ၣ် ခီဖျိဒ်သိးလၢဟံးဝဲဒၣ်ပှၤဝဲအတၢ်ကမၣ်သုတန့ၢ် ပှၤလၢဖီၣ်တၢ်တဖုအတၢ်ကမၣ်သုတန့ၢ်တဂၤဘၣ်န့ၣ် အဝဲသ့ၣ်တဲကိၣ်တဲခးလိာ်သးအဃိဒီး တၢ်ပိာ်မုၣ်န့ၣ် ကဘၣ်အိၣ်ဖဲန့ၣ်ဖးယံာ်တုၤလၢ ပှၤလၢအံၤတဖုမး မ့ၢ်တဲဝဲဒၣ်လၢ okay န့ၢ်ဝဲတၢ်အၢၣ်လီၤတမံၤမံၤ လၢအသုတမၤ ခဲလၢာ်အဂီၢ်မးဒီး အဝဲကျီၢ်ဝဲတၢ်တသ့ ပှၤလၢကြၢးလၢပှၤမ့ၢ်ပျၢ်လၢပှၤဘၣ်ဟ့ၣ် American citizen တဘျီဃီလီၤ. ပဘၣ်ခီဖျိတၢ်ကီတၢ်ခဲတၢ်နးတၢ်ဖှီၣ် ပထံၣ်ဘၣ်ဘၣ်ဆၣ်က့ ကဲထီၣ် traumatize လၢမး မ့မ့ၢ်အမဲရကၤကီၢ်တန့ၢ်ဘၣ် တဆၢတကီၢ် ကဲထီၣ်ဝဲဒၣ် တၢ်မံမီၢ်ပျီၢ်သီလၢအသီလၢပသ့ၣ်ဂီၢ် ကဲထီၣ် trauma လၢပသ့ၣ်ဂီၢ်ဖးဒိၣ် တၢ်ကဲ တဲလၢဟီၣ်ခိၣ်ချၢဒီတဘ့ၣ် အကဲဝဲ democracy အထံကီၢ်တဘ့ၣ်အဃိန့ၣ်ဒီး အဃိဒီးယဲဒၣ်ပိာ်မုၣ်တၢ်တပျၢ်လီၤဘၣ် ယဲတၢ်ထံၣ်န့ၣ်ယါန့ၣ်လီၤ. ပှၤတပျၢ်လီၤဒံးဘၣ်, ပှၤတပျၢ်လီၤ, ပှၤပျၢ်လီၤတသ့ဒံးဘၣ်. ဘၣ်မ့ၢ်အတၢ်ကမၣ်တအိၣ်ဘၣ်, တမ့ၢ်လၢတၢ်ကမၣ်အိၣ်အဃိ ပှၤပျၢ်လီၤတသ့တမ့ၢ်ဘၣ်. ခီဖျိပဟဲဖီၣ်တၢ်တခါန့ၣ် တၢ်ကမၣ်အဃိန့ၣ် ပျၢ်လီၤက့ၤဝဲတသ့လီၤဘၣ် ကန့ၣ်ဟီ. မ့ၢ်ခဲအံၤဒုး အဝဲဒၣ်ပီၢ်ရီဒုးက့ၤစၢၣ်လူၤဝဲလီၤ. ဘၣ်ဆၣ်က့ဒီးဘၣ်အိၣ်ခိးဒံးလီၤ. တၢ်ခါဒီး အဝဲကီၢ်နွံန့ၣ် ကီၢ်နွံန့ၣ်န့ၣ် ပှၤလဲၤဟးအိၣ်သကိး ဒီးပီၢ်ရီကီၢ်ဖိသံကွၢ်တၢ်အိၣ်သးဒ်လဲၣ်န့ၣ်အိၣ်လီၤ. ပီၢ်ရီန့ၣ် တၢ် ကဲပီၤလီၤလီၤ. ဘၣ်ဆၣ်က့ ICE မ့ၢ်တဲနၤ ပတချုးဘၣ် ပဖီတဲနၤတသ့ဒံးဘၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် ကဲပီၤလီၤကဲမၤတၢ်ပဒိၣ်တၢ်မၤမၤအီၤ အဃိန့ၣ် တၢ်တကဲပီၤလီၤန့ၣ် ပဆဲးဒူပသးတသ့ဒံးဘၣ်. အခီပညီန့ၣ် ပသူၣ်က့ၤဖးကူဒီးကူဒီးဘီန့ၣ် ပတဲပျံၤတဲပျုၢ်တၢ်တသ့ဘၣ်. အဃိန့ၣ် ဘၣ်ခီဒံးလီၤ လၢလံာ်လဲၣ်လဲၣ်န့ၣ် ပမ့ၢ်တူၢ်လိာ်တူၢ်လိာ်မ့ၢ်တူၢ်လိာ်မးတဘၣ်နီတမံၤ အဃိန့ၣ် ပဒ့မုၢ်တၢ်အဲၣ်ဒိးလါအံၤန့ၣ် အဝဲတဟဲက့ၤဘၣ်ဒံးဘၣ် တုၤလၢခဲအံၤန့ၣ် အိၣ်ဒၣ်လၢဘၣ်ဘါထုကဖၣ်လၢအဂီၢ် သ့ၣ်နီၣ်လၢတၢ်ထုကဖၣ် အဝဲ တၢ်တဲဘၣ်တၢ်ဒီးပှၤက့ၤ အဝဲန့ၣ် ကဘၣ်လဲၤဟီၣ်ခိၣ်ဘျီ လဲၤဟီၣ်ခိၣ်ဘျီဒီး အမ့ၢ်ကတဲဘၣ်ဝဲတၢ်ဒီးမၤက့ၤ အိၣ်လီၤလၢန့ၣ် ပတဲဒၣ်ဘၣ်လဲၤဟီၣ်ခိၣ် ပတဲဒၣ် မ့ၢ်တလဲၤတမ့ၢ်တလဲၤန့ၣ် အိၣ်ဘၣ်တဲဝဲလီၤ အမ့ၢ်တလဲၤသ့က့ၤတ မ့ၢ်တဲဘၣ်တၢ်ဂ့ၢ်ကတၢၢ်လီၤ. ဒ်လဲၣ်ဒ်လဲၣ်န့ၣ် ပှၤလၢအတၢ်လဲၤဟီၣ်ခိၣ်သကိးန့ၣ် ဟီၣ်ခိၣ်သကိး အဝဲသ့ၣ်မ့ၢ်နီၤ အဝဲလဲၤဟ့ၣ်ဂံၢ်ဘါမ့ၢ်နီၤ ဟ့ၣ်ဂံၢ်တၢ်အိၣ်ဖှိၣ်ဖိဒ်ကျဲးစၢးဝဲမၤစၢၤဝဲဖးဒိၣ်ဒ်ကွၢ်စၢၤဖိဘၣ် အဝဲန့ၣ်တၢ်အိၣ်ဖှိၣ်ဖဲလဲၣ် တၢ်အိၣ်ဖှိၣ်ဖဲလဲၣ်ဖဲတသ့ၣ်ညါဘၣ် အဝဲဒၣ်ကညီ အတဲသရၣ်တၢ်ဆိကမိၣ်သရိာ်မဲလဲၣ် တသ့ၣ်ညါဘၣ် ကဲဒ်လဲၣ်ဒ်လဲၣ်ဂ့ၤဟီန့ၣ်ဒီး ပကသ့ၣ်နီၣ်လိာ်သးလၢတၢ်ထုကဖၣ် ဒီးမ့ၢ်တၢ်လိၣ်ဘၣ် ပှၤလၢကွၢ်ထွဲတၢ်ဟံၣ်ဖိဃီဖိ case တဖၣ် အဝဲဒၣ်တၢ်လိၣ် လီၤဆဲးကျၢဒ်သိးန့ၣ်သ့ယံၤလီၤ ပအိၣ်ဒီးတၢ်အိၣ်ဖှိၣ် ခီဖျိဒီး မ့ၢ်ဘၣ်မၤစၢၤအီၤလၢ မ့ၢ်ဂ့ၤနီၤ ပဘၣ်တဲသကိး ကယဲၢ်တၢ်အိၣ်ဖှိၣ်ဖိသ့ၣ်ဒီး ခဲအံၤ ပှၤကညီပဘၣ်မၤစၢၤလိာ်သးယါန့ၣ်လီၤမး ဒီးပမၤလၢကတဘၣ် ပမၤစၢၤသးဒ်န့ၣ် တၢ်အိၣ်ဖှိၣ်ဖိတဖုတဖုဒီး အဝဲသ့ၣ်တၢ်န့ၣ် အဝဲန့ၣ်အိၣ်လီၤမး ပမၤစၢၤဝဲဒၣ်စံးပာ်ဖှိၣ်လၢမ့ၢ်ကဲအသးဒ်န့ၣ် ပမၤစၢၤဝဲမးနီၤ ကဲအဂၤတခါဒ်န့ၣ် အဝဲလၢ ပှၤနီၢ်ခဲအံၤန့ၣ် တၢ်လီၤဒ်အီၤအၢ ပမုၢ်ဂီၤ အဝဲပဒ့မုၢ်တၢ်အဲၣ်ဒိးလၢတၢ်ဂ့ၢ် ဒီးပှၤကညီဖိလၢပှၤက့ၤဖီၣ်လၢ အ green card န့ၣ် တီၢ်လီၤဝဲဒၣ်လံ ဘၣ်ဆၣ်က့တဟဲဒံးဘၣ်သ့ၣ်တဖၣ်န့ၣ် ခီပညီန့ၣ် အဝဲဒၣ် immigration lawyer မးနီၤ ပှၤတၢ်ဟဲသုးကျိၤသုးကျဲၤလၢအမဲရကၤကီၢ်ပရီတဲဝဲဒၣ်လၢ မၤပှဲၤလီၤဆိဘၣ်စၢၤ habeas အဝဲ corpus အလံာ်တဘ့ၣ် မ့ၢ်နမၤပှဲၤလီၤဆိဘၣ်အီၤဒီး တုၤလၢပှၤမ့ၢ်ဖီၣ်နၤမး နကလူၤမၤပှဲၤလီၤတၢ်ဆၢကတီၢ်န့ၣ် စဲးကံးတအိၣ်လၢၤ နတုၤလၢ Texas လံ နတုၤလၢတၢ်လီၢ်ဂၤလံ လၢ အဝဲ မ့ၢ်ပသ့လၢတၢ်ဘိ ပသ့လၢန့ၣ် မ့ၢ်ယတိၢ်တဘၣ်မ့ၢ် ယတိၢ်တဘၣ်ယ ကဲဒ်လဲၣ်ဒ်လဲၣ်န့ၣ် အဝဲန့ၣ်ဟဲလၢပ အဃိန့ၣ် ပသ့လၢတၢ်အိၣ်ဖှိၣ်လၢတၢ်ဃူတၢ်ဖိးဖးအိၣ်ညါနီၤ တုၤလၢဟံၣ်ဖိဃီဖိကဲထီၣ်တၢ်ကီတၢ်ခဲကဲအံၤ တၢ်အိၣ်ဖှိၣ်မၤစၢၤအဃိန့ၣ် ပာ်ဖျါလီၤဝဲဒၣ်တၢ်သးဘျၢဖီ ခဲပဘၣ်မၤတၢ်အိၣ်ဖှိၣ်ခဲလၢာ်လီၤ နကီးဒီး ထဲဘ့ၣ်သ့လၢ အတၢ်အိၣ်ဖှိၣ်သရၣ်ဒီး ဆိကမိၣ်လၢတၢ်အိၣ်ဖှိၣ်ဒီး အဝဲဒၣ်ပကိးဒၣ်လၢ KBC USA အိၣ်မး အဃိန့ၣ် ဆိကမိၣ်သးတၢ်မၤသကိးပူၤလီၤ နမၤထဲ တၢ်အိၣ်ဖှိၣ်ဖိတဖု ပတဲဒီးမ့ၢ်ဘၣ် မၤ အအံၤဖးယီၤနမၤ အကဲထီၣ်ယံၤလီၤ အဃိန့ၣ်က့ ဆိကမိၣ်တၢ်အိၣ်ဖှိၣ်န့ၣ်အိၣ်ဒီး connection ခဲလၢာ်ခဲဆ့လီၤ ယဝဲဝဲအိၣ်ဒၣ်ပတဲလီၤ လၢန့ၣ်တၢ်အိၣ်ဖှိၣ်ဖိသ့ၣ်တဖၣ်ဒီးကျဲၤဝဲခဲခဲအံၤ တၢ်ဂ့ၢ်ကီလိာ်ဘၣ်, တၢ်ဂ့ၢ်ကီလိာ်ဘၣ်, အဝဲအဂီၢ်ဒီး အိၣ်ဝဲဒၣ်တၢ်ဂ့ၢ်ကီတခါလီၤလၢ အကစၢ်ဒ်ဘၣ်ယိၣ်ဝဲလၢအဖိ တၢ်ဂ့ၢ်ဒ်ပသ့ၣ်ညါလီၤ, အဲၣ်ဒိးသ့ၣ်ညါလၢဖိအီၣ်ဘၣ်အီၣ်ဘၣ်ဒ်လဲၣ်, စူၢ်ဒ်လဲၣ်, အဝဲအီၤဒ်အိၣ်ဒၣ်အိၣ်ခိးအံၤလၢပှၤကပျၢ်အီၤလီၤမးနီၤ, တမံၤတဘျီဒီးပှၤလဲၤဟးဂီၤသကိး ပှၤလဲၤသံကွၢ်သံဒိၣ်အီၤ ဟ့ၣ်ဂံၢ်ဘါအီၤမးနီၤ, လီၤဂာ်လၢပှၤလဲၤအိၣ်လၢထီၣ်မူၤဒ်စၢ်န့ၣ်လီၤ, မ့ၢ်လဲၤဟးဂီၤသကိးအံၤ အဝဲတၢ်ကမၤဒီးပှၤဂၤန့ၣ် ဖးနၤ အဃိန့ၣ် ဖဲမဟါက report န့ၣ် ဟဲသံကွၢ်ဒီးန့ၣ် ခဲအဝဲပတဲသကိးတၢ်ဂ့ၢ်ပာ်မး ခဲအံၤန့ၣ် လၢ Homeland Security အဝဲဒၣ် Secretary Kristi Noem န့ၣ် အတဲဝဲဒ်လဲၣ်န့ၣ် ခဲအံၤန့ၣ် အဝဲကဆှၢက့ၤစ့ၢ်ကီးပှၤလၢအဖီၣ်ဃာ်ဝဲဒၣ် TPS မး TPS န့ၣ် ပှၤလၢဟဲဟးလၢအမဲရကၤကီၢ်ဒီး ကက့ၤလၢထံကီၢ်က့ၤဝဲတသ့ဘၣ် ခီဖျိလၢအထံကီၢ်တၢ်ဒုးတၢ်ယၤအိၣ်ဖှိၣ် မူခိၣ်ဘျံးသီဝါတကယၤ အဝဲဟီၣ်ခိၣ်ပူၤဖှိၣ်ဒ်စၢ်န့ၣ်မး ပှၤသ့ၣ်တဖၣ်န့ၣ်န့ၣ် ကက့ၤဆှၢက့ၤဝဲခဲလၢာ်လီၤ စးလါ လါ January 26 သီ တနံၤ 23 သီ တၢ်ဆူညါ 3 သီလီၤန့ၣ် ကပ့ၢ်ဝဲဒၣ် ညီဖိလၢ ပကတဲ ပဟဲလၢအံၤပှၤ interview ဘၣ်မနုၤခိၣ်ပတဲဒီး ဟဲလၢအမဲရကၤကီၢ်ဒီး တၢ်ဘၣ်လဲၤခီဖျိတၢ်မူဘၣ်ဃ့ၢ်ပယီၤဒီး ဟဲဒ်န့ၣ်လံဒီး ဟဲအက့ၤဆၢဘၣ်န့ၣ် လၢအခိၣ်သ့ၣ်လၢဝ့ၢ်တပူၤန့ၣ် နသးကဘၣ်ဒ်တၢ်တခါန့ၣ် အနီၢ်ကီၢ်ဒၣ်မ့ၢ်တဲ TPS ကဘၣ်လူၤကွၢ် TPS နီၤနီၤ ဒ်သိးယတဲန့ၣ် အနီၢ်ကီၢ်ဒၣ် အမၤမူဒါတဘၣ်ဘၣ် ပှၤတဒူၣ် အနီၢ်ကီၢ်ဒၣ် တၢ်လၢ TPS န့ၣ် အ guarantee တအိၣ်ဘၣ်. အနီၢ်ကီၢ်န့ၣ်မ့ၢ်လီၤ နဟဲအိၣ် ပှၤမ့ၢ်တဲ 4 နံၣ်ဒီး 4 နံၣ်, တၢ်အိၣ်သးလၢန့ၣ် ပှၤမ့ၢ်တဲလၢဂ့ၤလံန့ၣ်ဒီး ပှၤဆှၢက့ၤနၤသ့လီၤ တဘိယူၢ်ဃီလီၤ. အနီၢ်ကီၢ်တၢ်ကျါန့ၣ်အိၣ်လီၤ. တၢ်ကျါန့ၣ်အိၣ်မး ယအဲၣ်ဒိးတဲလၢပပှၤကညီဖိလၢ ပတဲလၢအဝဲမၤတၢ် ICE မၤတၢ်တဘၣ်ဘၣ် ဖီၣ်ဝဲဒၣ်ပှၤကညီသ့ၣ်တဖၣ်လၢဟဲ process ဖီၣ်ဝဲတဘၣ်ဘၣ်ဆၣ် မ့မ့ၢ်လၢပီၢ်ရီလူၤစၢၤမ့ၢ်တအိၣ်ဘၣ်န့ၣ် ပှၤဆှၢက့ၤလီၤ. ဆှၢက့ၤမး, အဃိန့ၣ်တဘၣ်လၢၤဘၣ်တခါန့ၣ်, အတဘၣ်လၢၤဘၣ်တက့ၢ် ထီဒါတသ့ဘၣ်, ထီဒါတဘူၣ်, ထီဒါတသ့, နာ်က့ဒီးနအိၣ်ဒီး lawyer, န lawyer ကျဲးစၢးဂ့ၤကတၢၢ်လီၤ. နာ်က့ဒီးန lawyer ကျဲးစၢးဂ့ၤကတၢၢ် ဒီးမၤမ့ၢ်တန့ၢ်ဒီးတန့ၢ်ဘၣ်န့ၣ်န့ၣ်, နာ်က့လၢယအိၣ်ခိၣ်မးလၢ လၢအမဲရကၤအိၣ်တၢ်ဘူၣ်တၢ်ဘါဘၣ် ဖဲတၢ်ဘူၣ်တၢ်ဘါန့ၣ်န့ၣ် ကီၢ်အမဲရကၤဒီဘ့ၣ် အဝဲဒၣ်ပှၤအိၣ်ခိၣ်ဒီးတၢ်ဘူၣ်တၢ်ဘါခိၣ်နၢ် အမဲရကၤ religion ကဲဒၣ်ပှၤလၢအပၢဆှၢဒၣ်လၢ religion ခိၣ်ဒိၣ်ကတၢၢ်လၢဟံးဝဲဒၣ် အမဲရကၤဒီဘ့ၣ်လၢဟီၣ်ခိၣ်ဒီဘ့ၣ်လီၤ တမ့ၢ်အမဲရကၤဒီဘ့ၣ်ဘၣ်. အဝဲခီမ့ၢ်ဒီးခဲအံၤဒီးတၢ်ရဲၣ်တၢ်ကျဲၤအိၣ်မး ခီမ့ၢ်ဒီး တၢ်ကရၢကရိန့ၣ် တၢ်ဖီလီၤ ခီမ့ၢ်ဒီးပှၤတဖုလၢတၢ်ဆှၢအီၤလၢဖဲလဲၣ်ဖဲလဲၣ်န့ၣ်ဒီး အစှၤကတၢၢ်လၢတၢ်ကဘၣ်ဒုးသ့ၣ်ညါအီၤ ဒ်သိးအဝဲသ့ၣ် တၢ်မ့ၢ်ဆှၢလၢ Africa ကီၢ်န့ၣ်ဒီး တၢ်ကရၢကရိန့ၣ် ကလဲၤတုၤလၢ Africa ကီၢ် ကထံၣ်လိာ်သးပဒိၣ်ပပှၢ် ခီမ့ၢ်ဒီးတၢ်ကပှၤထွဲအီၤဂ့ၤဂ့ၤအဂီၢ်န့ၣ် တၢ်ရဲၣ်တၢ်ကျဲၤအိၣ်မး. အဝဲန့ၣ် တၢ်လၢ refugee status အဝဲဒၣ် တမ့ၢ် တၢ်လီၤဆီယံၤမး အဝဲပတၢ်ဟီခီမ့ၢ်ဒီး တၢ်ပာ်ပနီၣ်လံပှၤလၢ တမ့ၢ်လၢတၢ်အိၣ်သးတခါဃီလၢတၢ်ဒုးတၢ်ယၤကဲထီၣ် ဝဲပှၤဖုတၢ်မၤသံပှၤဖးယံာ်ဖးယီၤလၢတၢ်လူၤတီၢ်သံပှၤ တၢ်လၢအဲၣ်ဒိးမၤဟးဂီၤပှၤဖးယံာ်ဖးယီၤလၢတဘၣ်ဃးဒီးလၢ တၢ်ဟံးန့ၢ်ဆူၣ်တၢ်စိတၢ်ကမီၤတဘျီန့ၣ် လၢယၤန့ၣ်ပ case န့ၣ် အလၢအဂၤတခါလီၤ. အဃိန့ၣ်န့ၣ် တၢ်လၢယအဲၣ်ဒိးတဲလံန့ၣ် ဒ်အဝဲမဟါကပတဲဝဲဒၣ်န့ၣ် ဖီတရံးန့ၣ် ပဟဲဒ်အံၤ ပအိၣ်လၢကီၢ်ပယီၤမး လၢပထံပကီၢ်ဒီး ပှၤကိးလၢကီၢ်ပယီၤန့ၣ် ကီၢ်သူလ့ၤန့ၣ် ပှၤကိးလၢကီၢ်ပယီၤဒီး အဝဲ ပှၤမၤအၢမၤနးပှၤ, ပှၤလူၤမၤသံပှၤ, ပှၤလူၤမၢဆူၣ်ပှၤမၢဖီၣ်ဖီၣ်တၢ်, ပှၤဟဲထီၣ်လၢပဒူသဝီ ဒွဲၣ်အူဖံး ဒွဲၣ်အူဃီ ဒွဲၣ်အူကၠိ မၤဟးဂီၤ အဝဲတၢ်ဆါဟံၣ် ခဲလၢာ်ခဲဆ့ ဝဲဝဲပဘၣ်ဃ့ၢ်, ပဃ့ၢ်ဒီးပဟဲအိၣ်လၢယိၤကီၢ် အိၣ်လၢဒဲကဝီၤပူၤ ကဖံးကမၤဝၤဟးတဂၤကျဲသ့ ပှၤမ့ၢ်ဆူၣ်နၤဒီးပှၤဖီၣ်နၤ ပှၤဃုနၤလၢလီၢ်ခိၣ် ပှၤအီၣ်လီၤနၤ ပှၤဖဲအဲၣ်ဒိးမၤဝၤမၤနၤသ့. အဃိန့ၣ်န့ၣ် ပမ့ၢ်ကွၢ်ကဒါအဘူးကတၢၢ်ယိၤကီၢ်မး အတက့ၤဆၢဝဲဒံးဘၣ် ပမ့ၢ်တဲဘၣ် ပဟဲလၢပီၣ်လဲၣ်ဝၤဘၣ်ဃီန့ၣ်တက့ၢ်. ပှၤမ့ၢ်က့ၤဆၢဝဲန့ၣ် အဝဲပှၤမၢပှၤမနုၤတထံၣ်န့ၣ် အကဲပှၤကဘၣ်လဲၤ ပှၤကဘၣ်သ့ၣ်ညါနၤ ပှၤကဘၣ်အိၣ် ပှၤကဘၣ်လဲၤယွဲဒီးနၤကဘၣ်အိၣ်မး ပှၤလဲၤယွဲတကလုာ်ကျ့ အိၣ်စ့တကလုာ်လံမး နကျိၣ်စ့လၢာ်လံ. ပှၤလဲၤယွဲဒီးမ့ၢ်တအိၣ်ဘၣ်န့ၣ် နကမၤကဲပယီၤသုး ခဲခဲအံၤန့ၣ် လၢသုးက့ယဲၢ် သုးက့လွံၢ်ဂၤ တၢ်ဒုးတၢ်ယၤတဖၣ်လီၤ လၢတၢ်လီၢ်ဂၤ အဝဲကလုာ်ဒူၣ်တၢ်လီၢ်ဂၤ အဃိန့ၣ် ပှၤမၢနမၤမနုၤလဲၣ် ခီဖျိန့ၣ် အိၣ်ဒၣ်ခံထံၣ်လီၤ. က့ၤထီၣ်မၤသံက့ၤနပှၤကလုာ် မ့တမ့ၢ်နကမၤသံနၤ နသးကမၤဒ်လဲၣ်ဝဲ နတၢ်အိၣ်မူလၢကတၢၢ်န့ၣ် အဃိန့ၣ် အဃိန့ၣ် VOK ဟဲအိၣ်ဒီးန့ၣ် အဃိန့ၣ် အဝဲ the best solution မး နမၤလၢတၢ်ကျါ နမၤတန့ၢ်လၢၤဘၣ် ပကဘၣ်မၤ ကညီန့ၣ်ဒီး ယိၤတဆှၢက့ၤအီၤဘၣ်. အနီၢ်ကီၢ်ဟီဒီး ပှၤကညီဖိလၢအလဲၤထီၣ်မၤတၢ်မဲဆီး တၢ်ဘၣ်ယွၤန့ၣ် ဝဲလၢပလဲၤခီဖျိဘၣ်မး ပှၤလၢလဲၤမၤဟူးတၢ်လၢမုၢ်ယူၤသ့ၣ်တဖၣ် ပှၤဖီၣ်ဖဲန့ၣ် ပှၤလဲၤလူၤသ့ၣ်ညါဝံၤဒ်ဖဲန့ၣ်လီၤ. ပတဲပှၤလဲၤမၤဟူးတၢ် ဖဲန့ၣ်တဖီၣ်သဲစးဘၣ်, ခဲကဲပဟဲန့ၣ်ဖီၣ်သဲစးမး အတဒ်သိးဘၣ်ဒီးတၢ်ဟံးန့ၣ် အတဒ်သိးဘၣ်မ့ၢ် နာ်က့ဒီးပအဲၣ်ဒိးတဲန့ၣ်ဒီး နမ့ၢ်ကွၢ်က့ၤလၢ case တဘ့ၣ်န့ၣ်န့ၣ် နအိၣ်လၢယိၤကီၢ်ဒီးယိၤတတူၢ်လိာ်နၤဘၣ်. နကဲ ဆၣ်ဖိကီၢ်ဖိလီၤ မ့ၢ်တဲန့ၣ်န့ၣ် နာ်က့ဒီးခဲအံၤပှၤလဲၤတူၢ်လိာ်ဆၣ်ဖိကီၢ်ဖိဝဲန့ၣ်ဒီး မုၢ်တနံၤတၢ်မ့ၢ်က့ၤတဲကဲဆၣ်ဖိကီၢ်ဖိဒီးနမၤတၢ်တဘၣ်ဘၣ် ပအဲၣ်ဒိးတဲန့ၣ် တၢ်ကီၢ်ပယီၤမၤကီၢ်ပယီၤတပာ်နၤတၢ်နီတမံၤ နဟဲယိၤကီၢ်ယိၤကီၢ်တပာ်နၤတၢ်နီတမံၤ ခီနီၣ်အမဲရကၤလိၣ်ဘၣ်နၤတစိၢ်ဖိဒီး အဝဲကဒုးကဲထီၣ်ပှၤကညီတစိၢ်ဖိ နက့ၤဒီးကက့ၤမ့ၢ်နက့ၤကဲဆၣ်ဖိကီၢ်ဖိန့ၣ် ခီဖျိန့ၣ် ပဝဲပှၤကညီတကလုာ် ဟီၣ်ခိၣ်လၢပယီၤလီၤလၢပဃ့ၢ်န့ၣ် လၢဆူညါတအိၣ်လၢၤ အိၣ်ဘၣ်က့ၤထီၣ်လၢမူခိၣ်ဘီမုၢ် ကလဲၤဆှၢတအိၣ်လၢၤဘၣ်. အဃိန့ၣ် မ့ၢ်အိၣ်န့ၣ် ပာ်က့ၤလၢကီၢ်သူလ့ၤ, ကျဲပူၤတ့ၢ်တဘိလီၤ. ကက့ၤကဲပယီၤသုးမးတကဲဘၣ်, ကက့ၤလၢကီၢ်သူလ့ၤကစၢ်ထံကီၢ်လီၤ. အဟါန့ၣ် တတဲတၢ်ပိာ်မုၣ် ယကနၣ်ဖဲကဲကဲ ထံသံပှ့ၤဒီးကီၢ်သူလ့ၤမ့ၢ်နီၢ်ထံဘၣ်, အလိၣ်သုလိၣ်ယါလဲၣ်, လီၤခံန့ၣ် ပတဲမး အဝဲက့ၤကွဲးလၢကွဲး, ယတဲပၠးလၢအဝဲကီၢ်သူလ့ၤဘၣ်လီၤဝဲဒၣ် တၢ်တဲ, ကဲဒ်လဲၣ်ဒ်လဲၣ်န့ၣ် ခဲအံၤန့ၣ် ပကွၢ်ကဒါက့ၤဘၣ်ဃးဒီးတၢ်ဂ့ၢ်ဝဲအံၤ, တၢ်ဂ့ၢ်ဝဲအံၤန့ၣ် မ့ၢ်တၢ်လၢအကီလီၤ. ပပှၤကလုာ်ဒုး ပမ့ၢ်ကွၢ်ကဒါက့ၤ မ့မ့ၢ်ကလုာ်ဂၤန့ၣ် အဝဲသ့ၣ်ဂဲၤဝဲဒၣ်ထံရူၢ်ကီၢ်သဲး, ဒီးအဝဲသ့ၣ် ဖးဒီး မၤသီၣ်မၤသဲဒၣ် မုၢ်ဆ့ၣ် ဒီးမူန့ၣ် ပှၤလၢတၢ်ကစီၣ်န့ၣ်ရၤလီၤသး ပှၤဒီးဒီးတၢ်လီၤ. ဒီးအဝဲဆိမါလံသ့ၣ်န့ၣ် လၢပဝဲပှၤကညီတကလုာ်အံၤန့ၣ် တဟူထီၣ်သါလီၤဘၣ်. ပှၤတၢ်ဃူတၢ်ဖိး ပှၤတအဲၣ်တၢ်ဟူထီၣ်သါလီၤ ပှၤတအဲၣ်ဒိး တၢ်လၢ ပမ့ၢ်ကွၢ်တၢ်ကတိၤတဲသရၣ် ပပှၤကညီန့ၣ် ကန့ၣ်လီၤ အဝဲလဲၤအိၣ်အ့စ့စ့ တုၤလၢပှၤဟဲလီၤပှၤသီၣ်မုၢ်ပှၤ အဝဲကၢထီၣ်ထံဆံးဒီးတတီ ပှၤဟဲလီၤ မၤကၢပတၢ်လဲၤန့ၣ် အဃိန့ၣ် ပကွၢ်တၢ်လီၤဆီမးနီၤ ပဟဲတုၤလၢထံကီၢ်တဘ့ၣ်အံၤဘၣ်ဆၣ်သနာ်က့န့ၣ် ပှၤကဝီၤဝံၤသ့ၣ်တအိၣ်ဒီဒူၣ်ညါ ပှၤကညီအိၣ်ဒီဒူၣ်လံ. မ့ၢ်တကဲထီၣ်ဘၣ်လၢပီၣ်ရီမ့ၢ်ဂ့ၤ မ့ၢ်တထီၣ်လၢပတီၢ်ဘၣ်ထီမ့ၢ်ဂ့ၤ ကသံၣ်သရၣ် ကသံၣ်သရၣ်မ့ၢ်ဂ့ၤ doctor န့ၣ် အိၣ်ပှၤဝဲလံ အိၣ်လံ ဘၣ်ဆၣ်သနာ်က့န့ၣ် လၢက advocate ကတဲခဲအံၤဒၣ်လၢ ပပှၤကညီဖိကျါကတဲခဲအံၤဒၣ်န့ၣ် ခဲအံၤအိၣ်ဒၣ်လီၤ. ပကတဲမးလၢပလိၣ်အိၣ်ဒၣ်သရၣ်မုၣ်လါစိရိၤဒၣ်လၢကျဲးစၢးန့ၣ် ဘၣ်ဆၣ်သနာ်က့န့ၣ် လၢပတဲလၢ social media ကဟူထီၣ်သါလီၤဒ်န့ၣ် တအိၣ်ဒံးဘၣ် ပပှၤကညီဖိ မ့မ့ၢ်ကလုာ်ဂၤန့ၣ် လၢဟူထီၣ်တက့ၢ်န့ၣ် လဲၤဒိးဘၣ်ဝဲလီၤ ပဟူထီၣ်သါလီၤ. ပပှၤကလုာ်ခဲကဲန့ၣ် ပှၤဖီၣ်န့ၣ် အဟဲဖီၣ်သဲစးလီၤ ပှၤဖီၣ်အီၤလီၤ. ပှၤဖီၣ်အီၤနုာ်လၢဟံၣ်လီၤ. မ့မ့ၢ်ကလုာ်ဂၤန့ၣ်လီၤ တုၤဒၣ်လဲာ်ခဲအံၤန့ၣ် ပှၤတပျၢ်အီၤဒံးဘၣ်. အဃိန့ၣ်န့ၣ် မ့မ့ၢ်ကလုာ်ဂၤဒီး ပှၤဝဲဖးလီၤလၢ social media ပူၤ ဖးလီၤ လဲၤလၢ capital တနံၤတဘျီ လဲၤလၢထံဝီတနံၤတဘျီ လဲၤလီၤ. ဒီးပှၤကညီ ဒီးပှၤကညီနာ်က့ ပဘၣ်လဲၤက့ၤ ဒီးပှၤကညီတၢ်ကရၢကရိအိၣ်ဒၣ် ဒ်အီၤခဲ social အသးလၢဟဲအိၣ်ဒီးဒံးကီလၢ ပှၤကျၢၤဘၢအဝံၤလဲၣ် ယဲ KMO KCMO အဝဲ KCO အိၣ် တၢ်ကရၢကရိအိၣ် ဖးသရၣ်ယဲဒီးအဂၤတခါန့ၣ် KOM ညီန့ၣ် တၢ်ကရၢကရိအိၣ်ဘၣ်ဆၣ်န့ၣ် တၢ်ကရၢကရိလၢကဆၢထၢၣ်လၢပှၤကညီဖိ လူၤအီၤတၢ်မ့ၢ်ကဲထီၣ်သးဒိလၢ စီၤသန့လၢ ကရၤသးလၢအမဲရကၤဒီဘ့ၣ် လၢကလဲၤထံၣ်အသး တခါန့ၣ် ခီဆၢပတၢ်ရဲၣ်တၢ်ကျဲၤအိၣ်လီၤမ့ၢ်ဧါ. တခါန့ၣ်အိၣ်မး ဘၣ်ဆၣ်လၢထံတၢ်ကရၢကရိန့ၣ်အိၣ်န့ၣ် ပတၢ်ဟူးတၢ်ဂဲၤန့ၣ် တအိၣ်ဘၣ်. ပတၢ်ဂ့ၢ်လိာ်သးဒီး ပဒိၣ်ပှၤထံကီၢ်ခိၣ်နၢ်ဝ့ၢ် ပှၤဘၣ်မၤတၢ်သ့ၣ်တဖၣ်န့ၣ် တလီၤ မ့မ့ၢ်သရၣ်မုၣ်လါစိရိၤလၢ အဝဲမၤဝဲလီၤ မၤဝဲတဘၣ်အံၤ တနိးတဂၤနာ်က့ဒီး နလဲၤငါလီၤပှၤတၢ် နလဲၤငါလီၤယၤဒီးဘၣ်ပှၤတၢ် နလဲၤငါဘၣ်ပှၤတၢ်ခဲလၢာ်လီၤ. ပှၤမ့ၢ်တဲနၤနိဒီးနမၤဘၣ်ဝဲလဲၣ်. ဒီးသရၣ်မုၣ်လါစိရိၤနာ်က့ ကဲလီၤဒ်သိး interpreter လီၤ. Hello, hello, Shatu, hello. မၤတၢ်လီၤလီၤဆီဆီမၤတဘၣ်. အဃိန့ၣ် ယအဲၣ်ဒိးတဲတခါန့ၣ် မ့မ့ၢ်လၢကလုာ်ဂၤန့ၣ် လၢတၢ်ကစီၣ် social media ပိာ်ဖးသး ဖးဖးကယၤမ့ၢ်ကဲလီၤဒံး မနုၤအဃိလဲၣ် အဖိဆံးဒံးဆံးအံၤ ဒီးကဲမိၢ်ရၣ်အဖိအီနုာ် ဒီးတုၤခဲအံၤဘၣ်တပျၢ်အီၤဒံးဘၣ်. မ့မ့ၢ်ကလုာ်ဂၤန့ၣ် ဟူထီၣ်သါလီၤဖးဒိၣ်ညါ တၢ်ဝဲ တၢ်ဂီၤဘၣ် ကအဲၣ်ဒိးတၢ်ဂီၤဖးဒိၣ် ယအဲၣ်ဒိးတဲန့ၣ် တၢ်လီၤဆီမး လၢပှၤကညီဖိန့ၣ် ကသီတသ့ဘၣ်. နထံၣ်လီၤထံကီၢ်ဝဲန့ၣ်န့ၣ် တခါန့ၣ် နကွၢ်ကမ့ၢ်ကဲထီၣ်သး နတဲမိၢ်ဝဲမတၤဂ့ၤ ပိာ်ဖးသးကလၢ်န့ၣ်က့ အတတ့ၢ်ထဲန့ၣ်ယါ တၢ်လၢတၢ်ဖးဝါတဖုန့ၣ်န့ၣ် ခံဖးအဖးတံၢ်ခံဖးန့ၣ်လီၤ. အဒိခဲန့ၣ်လၢတီၢ်သံပှၤ ပှၤကညီတဂၤတၢ်ဖးဝါတဂၤန့ၣ် ပှၤလဲၤတီၢ်သံအနီၢ်တီၢ်တဘိဃီ, ပှၤတီၢ်သံအတဂၤဃီနာ်က့န့ၣ်ဒီး အဝဲအလုၢ်အပှ့ၤန့ၣ်အိၣ်လၢတၢ်ဖးဝါန့ၣ်လီၤ. အဒိနမ့ၢ်တဲပှၤကမၤန့ၢ်ပှၤ KIA fund ခီဖျိလၢတၢ်တီၢ်သံ ပှၤဆီၣ်ထွဲတၢ်ဖးဝါလီၤ ယအဲၣ်ဒိးတဲန့ၣ် ခီဖျိလၢပပှၤကညီန့ၣ် ပှၤတဲန့ၣ်ပကဲ immigrant တဲဒၣ်ပှၤဘ့ၣ်ဒံး ပှၤကဲ immigrant အဃိန့ၣ် ပအိၣ်လၢစရီဂၤဘ့ၣ်လံ တၢ်လၢပဘၣ်သ့ၣ်ညါလီၤပသးလီၤ. ပဟဲပှၤထံပှၤကီၢ်လီၤ. ပဟဲလၢပှၤထံပှၤကီၢ် တမ့ၢ်ပထံပကီၢ်ဘၣ်. အဃိန့ၣ်ပလုၢ်ပှ့ၤဒ်သိးဒီးပှၤဘၣ်. ဒီးအဝဲန့ၣ်အတၢ်ကါန့ၣ် ဒီးပဒိးဘၣ်စ့ၢ်ကီးပပှၤကလုာ်ခိၣ်နၢ်သ့ၣ်တဖၣ်လၢကဆၢထၢၣ် ဆၢကတီၢ်ဘၣ်လၢပပှၤကလုာ်ခိၣ်နၢ်သ့ၣ်တဖၣ်ကဘၣ်ဆၢထၢၣ် တမ့ၢ်လၢဆၢထၢၣ်လၢတၢ်ကရၢကရိအဂီၢ်ဘၣ်, ဆၢထၢၣ်လၢပှၤကလုာ်ဒီတကလုာ်အဂီၢ်မး. အါတက့ၢ်ပှၤကညီဖိသ့ၣ်တဖၣ်မ့ၢ်မၤန့ၣ် အဆၢထၢၣ်လၢကစၢ်တၢ်ကရၢကရိဒၣ်ဝဲအဂီၢ်, လၢပှၤကလုာ်အဂီၢ် ဒီတကလုာ်ညါန့ၣ် တအိၣ်ဘၣ် တထံၣ်ဘၣ်အံၤဘၣ်န့ၣ် လၢတၢ်အမိၢ်အပၢ် အပဒိၣ်ပှၤတအိၣ်ဒီးဘၣ်နီတဘျီယဲၢ် နဘၣ်နၢ်ပၢၢ်ယဲၢ် အိၣ်ခဲအိၣ် အဝဲညါအိၣ်ဝဲဒၣ်ပတဲ podcast တနံၤညါအံၤ ဒီးဘၣ်ဃးတၢ်မၤအသးလၢပှၤတဝၢ ပှၤတဝၢကျါမ့ၢ်နီၤ, တၢ်ကဲထီၣ်သးဒ်န့ၣ် အဝဲလၢပှၤကညီဖိ အဝဲတကလုာ်ညါအံၤအကျါန့ၣ် အိၣ်ဒၣ်လၢ phone နီၣ်ဂံၢ်ဒ်ပထံၣ်ဘၣ်မ့ၢ်နီၤ, ဘၣ်ဆၣ်က့ပှၤလူၤတၢ်လီၢ်ခံကတၢၢ် ပှၤကလဲၤတဲသကိးဒီးအဝဲဒီး governor ဒ်မ့ၢ်ဂ့ၤ မ့ၢ်ဂ့ၤ မ့ၢ်ဂ့ၤတအိၣ်ဘၣ်. လၢ case ဒုးလဲၤထီၣ်တုၤလၢ mayor အိၣ် လဲၤထီၣ်တုၤလၢ governor လၢ Tim Walz အိၣ်လၢ Frey, mayor Frey အိၣ် ဟးဂ့ၤလံ, အဝဲတကးဒံးဘၣ်န့ၣ် ပှၤကတဲတၢ်ဂ့ၢ်ဝဲလၢ Congress တမ့ၢ်ညါန့ၣ် ပှၤကတဲလီၤ အဝဲ န့ၣ်လၢ Congress တမ့ၢ်ညါန့ၣ် ပှၤကတဲလီၤ တၢ်ဘူၣ်တၢ်ကပိာ်လီၤ, အစပှၤကညီဖိညါတပိာ်လီၤ, လီၢ်ခံကတၢၢ်န့ၣ် လၢဂၤတခါန့ၣ် ဘၣ် peace protest, peace protest န့ၣ် အခီပညီတၢ်ပာ်ဖျါလီၤသးလၢတၢ်မုာ်တၢ်ပှိၢ်အပူၤမ့ၢ်နီၤ, လၢအခီပညီတၢ် 1998 နံၣ်, အဝဲန့ၣ်ခဲအံၤပပာ်ပနီၣ်လၢ Karen National Day မ့ၢ်, ကညီဒီကလုာ်မုၢ်နံၤမ့ၢ်, အဝဲန့ၣ်မုၢ်နံၤတနံၤလၢပှၤကညီဖိပာ်ဖျါသးလၢ အခီ လဲၤကၠီဒီး အဝဲဒၣ်တမံၤလၢယအိၣ်လၢဘၣ်ကျါအံၤတမံၤ, ယတပာ်လၢယတပာ်လၢဘၣ်ကျါအံၤတအိၣ်ဖျဲၣ်လံဘၣ်, ဘၣ်ဆၣ်မ့ၢ်ကွဲးက့ၤတၢ်စံၣ်စိၤတဲစိၤကိးန့ၣ်မ့ၢ်, အကွဲးလီၤနံၤလီၤကၠီ, အတဲ တဘၣ်, တတဲဘၣ်, တမၤဒိယ့ဒိယ့, တမၤဒ်န့ၣ်ဘၣ်, လဲၤဝဲဃူဃူဖိးဖိးန့ၣ် အဝဲဒၣ်ဟီၣ်ခိၣ်ဒီဘ့ၣ် နီၢ်ကမၢကမၣ် ကဲထီၣ်ဝဲဒၣ် ဖျါလၢဟီၣ်ခိၣ်ဒီဘ့ၣ်တၢ်ကစီၣ်သန့ မ့မ့ၢ်ခဲအံၤ ပဟဲလၢပှၤထံပှၤကီၢ် ကိး peace protest မးလၢမၤတဖျၢၣ်န့ၣ် ကၠီဒီးယံၤက့ၤအကွံာ်ဝဲညီဒီး အဝဲန့ၣ်ကိးဝဲလၢ peace protest ခီန့ၣ်, ပှၤလၢပှၤကညီဖိတစ့ ပပှၤကညီပပာ်လံလၢတၢ်လီၤပျံၤလီၤဖုးက့ၤလံ, အဝဲပပှၤကညီဖိန့ၣ် အခီပညီ ပကဲတၢ်အဒိတဲာ်လၢဘၣ်ဃးဒီး ပကတဲလၢ peace အကျဲ, လၢ peace အကျဲ, ပမ့ၢ်ကွၢ်လၢပပှၤကညီဖိခဲအံၤ ပကတဲလၢ peace အကျဲ တၢ်လီၤမုၢ်လီၤဖးအိၣ်ဒီဒူၣ်ဒီထၢ, တၢ်တၢထီၣ်တၢလီၤအိၣ်ဒီဒူၣ်ဒီထၢ, ဘၣ်ဆၣ်ပပှၤဖံဖုလၢညါန့ၣ် မၤစၢၤပှၤဒ်န့ၣ်, အဃိန့ၣ်န့ၣ် ပမ့ၢ်ကွၢ်ကဒါက့ၤ ကလုာ်ဒၣ် peace protest အတၢ်ပာ်ဖျါထီၣ်သး အဆန္ဒပြလၢတၢ်မုာ်တၢ်ခုၣ်လၢ တၢ်ဘှံးတၢ်ဘှီၣ်ဝံၤတလီၢ်ဒ်ပှၤကညီဖိ, ပှၤကညီဖိတကလုာ်ဒ်ပှၤအဂၤ, ပယီၤကွဲးစးဝဲဒ် လါ February 11 သီ 1998 နံၣ်န့ၣ် ပယီၤကွဲးစးလီၤဝဲဖဲ 4 ကလီၢ်ဘျဲၣ်လီၤ. ဘၣ်ဆၣ်က့န့ၣ် ပှၤကညီဖိလၢကကွဲးညါလၢ ဟးလၢခီလီၤလၢ ပှဲၤဝ့ၢ်တကူၣ်လၢ လၢပှဲၤဝ့ၢ်တကူၣ်န့ၣ် လၢတချုးတုၤလၢဝ့ၢ်တကူၣ်န့ၣ် ဟးလၢခီန့ၣ် အညီလဲၤလဲၤလီၤမး. အဃိန့ၣ်န့ၣ် ပဝဲပှၤကညီဖိန့ၣ် ပတၢ်စံၣ်စိၤတဲစိၤန့ၣ်ဖးဂ့ၤ, အိၣ်ဒၣ်လၢပကဘၣ်ပာ် အဝဲမၤသီထီၣ်ကဒါက့ၤ ဖးထီၣ်က့ၤ မၤကၢထီၣ်က့ၤ အဃိန့ၣ်န့ၣ် အဝဲန့ၣ် peace protest နီၤ, တနံၤညါန့ၣ်အိၣ်ဒၣ်ပတဲဘၣ်ဃးဒီးမူဖိလံၤသီဝံၤတကဲး, ပှၤကညီဖိလၢပှၤက့ၤဖီၣ်ဒီး တုၤလၢခံပှၤတပျၢ်ဒံးဘၣ်, အဝဲတဂၤလၢပှၤပျၢ်လံနီၤ, ပှၤကညီဖိန့ၣ် မ့မ့ၢ်ကလုာ်ဂၤန့ၣ်လီၤ. နကွၢ်ပှၤဖီအီၣ်ပှၤပျၢ်န့ၣ် တဲအသးလၢ social media ဘူးရၣ်, ပှၤကညီဖိတဆဲးကျိး တဲတၢ်တဘူးဘၣ်. ဝံၤဘျီန့ၣ်အိၣ်တခါအံၤ နကွၢ်လၢပှၤကညီဖိနာ်က့တၢ်ဖီၣ်န့ၣ်ဒီး ဒ်သိးလၢတၢ်လဲၤဖီၣ်ပှၤကညီဂၤ မ့မ့ၢ်ကလုာ်ဂၤန့ၣ် သူၣ်ဝဲဖးခိၣ်ကၠါတၢ်လီၤ. အိၣ်တလံဒီးပလဲၤပှၤ နာ်က့ပှၤကညီဒ်အံၤစ့လီၤ ယဆိကမိၣ်သး အစနာ်က့န့ၣ် ယဆိကမိၣ်မၤလိန့ၢ်တၢ်လၢပှၤတဖုအံၤပူၤက့ၤ, ပှၤတဖုဒီးနၤလိၤက့ၤ ယဆိကမိၣ်သးဒီး ပမ့ၢ်ဘါထုကဖၣ်ဒီး တၢ်ဆီတလဲန့ၣ်အိၣ်ဒီးသ့ ပှၤတဖုအံၤဒီး ခီဖျိလၢပထံၣ်လၢပှၤကညီန့ၣ်ဒီးပှၤဖီၣ်န့ၣ်ဒီး ပှၤကဒိတံၢ်အီၤ ပှၤကွံအီၤ အတိၢ်နီၣ်ဂၤ အမံၤခုၣ်ခုၣ်လဲၤလဲၤလီၤမ့ၢ်တ အမုၢ်လီၤ အတမၤဆၢတၢ်နီတမံၤယံၤဘၣ် ပှၤကညီ မ့မ့ၢ်မၤဆၢတၢ် အဝဲမ့ၢ်သဒါဘၣ်တူၢ်ဃီလီၤ လီၢ်ခံကတၢၢ်လီၤန့ၣ် အဝဲပှၤကညီဖိန့ၣ် ဘၣ်ဃးတၢ်မုာ်တၢ်ခုၣ်ဒုး အဟဲပာ်စၢၤလၢသုးတထံ ပှၤကညီန့ၣ် တဲနၤအဲၣ်တၢ်မုာ်တၢ်ခုၣ်ဝဲတၢ်တီတၢ်လိၤန့ၣ် ကတဲလီၤ ပှၤကညီတူၢ်လိာ်ဘၣ် ဖဲပှၤလၢကီၢ်အမဲရကၤန့ၣ် ကလုာ်စီၣ်ကတၢၢ်လီၤ. ပှၤလၢခုၣ်ကတၢၢ် ပှၤကညီဖိလီၤ. တဲဒ်န့ၣ်ဘၣ် တဲလၢ ဒိးဆိလီၤန့ၣ် အဲၣ်တၢ်မုာ်တၢ်ခုၣ်ဒ်လီၤ. ဘၣ်ဆၣ်က့ အလုၢ်အလၢ်သကဲးပဝးဟးဂီၤဒီး အဲၣ်ဒိးလံၣ်အီၣ်လီအီၣ်ဒၣ်လၢခံကတၢၢ်န့ၣ် ခီဖျိလၢကလုာ်ဂၤ ဒိးဆိသနူအဃိလီၤ. ကလုာ်ဂၤတၢ်ကွဲန့ၢ်ဝဲန့ၣ်အဃိလီၤ. နမ့ၢ်ဖးပှၤသးပှၢ်လံၤန့ၣ် တဲဒၣ်ပှၤကညီန့ၣ်ဒီး အအီၣ်ဟုၣ်တၢ်တသ့လီၤ. တုၤလၢအီၣ်ဟုၣ်တၢ်သ့ဘျီန့ၣ်ဒီး အန့ၢ်ဘၣ်သရၣ်လံ, အသရၣ်အိၣ်တဂၤလံ, တနွံပယီၤ အမ့ၢ်အိၣ်ထဲအကစၢ်န့ၣ် ဟုၣ်တၢ်တသ့ဘၣ်, ဒီးအလံၣ်အီၣ်တၢ်တသ့ဘၣ်, တဲကးကွီၢ်တၢ်တသ့ဘၣ်. တုၤလၢတဲကးကွီၢ်တၢ်သ့ဒီး အန့ၢ်ဘၣ်အသရၣ်တဂၤလံ. လၢန့ၣ်ဒီးတဲအိၣ်မံၤမံၤဒၣ်န့ၣ် လီၤဆီလိာ်လီၤဘၣ်န့ၣ် ကၠိ podcast ဒ်ပတဲအိၣ်ဒၣ် ပတဲသကိးဒ်လီၤ, ပတဲစမ့ၢ်လၢ ပကတဲဒ်အီၤလၢတၢ်ကစီၣ်သန့ အမူဒီး professionalism တၢ်လၢ podcast ပှၤဟဲထံၣ်လိာ်သး ပှၤတဲသကိးလၢဘၣ်ဃးတခါခံခါမ့ၢ်နီၤ, ဒ်အီၤလၢပှၤလၢကွၢ်တၢ်သ့ၣ်တဖၣ်ကသ့ၣ်ညါထွဲစ့ၢ်ကီး တၢ်မၤအသးဒ်လဲၣ် တဲအိၣ်လၢပှၤထံပှၤကီၢ်လီၤ. အဝဲပမ့ၢ်ကဲ citizen ဒၣ်က့ၤယဲၢ်န့ၣ် အခီပညီန့ၣ်လၢပှၤအမဲာ်ချံ ပှၤထံဖိကီၢ်ဖိ ပှၤထူလံၤဖဲအံၤအမဲာ်ချံန့ၣ် ပမ့ၢ်ဒၣ်ပှၤ တခီပ ပတမ့ၢ်ပှၤထူလံၤဖဲအံၤ, အဃိန့ၣ် အဝဲလီၢ်ခံကတၢၢ်အီၤန့ၣ် မ့မ့ၢ်လၢပကစၢ်ထံပကစၢ်ကီၢ်အီၤဒီး ပမ့ၢ်ပှၤထံဖိကီၢ်ဖိ ပမ့ၢ်ပှၤထူလံၤဖိဒီး အဝဲန့ၣ် ပမ့ၢ်ဟဲအိၣ်ဒၣ်အဝဲလၢထံချၢကီၢ်ချၢဘၣ်ဆၣ်က့ ပပှၤကလုာ်ပာ်ကဲပှၤလီၤ. ပကတဲပကစၢ်ထံကီၢ်ပူၤမ့ၢ်ပတဲန့ၣ် လၢပကစၢ်ထံကီၢ် ပကစၢ်ပဒိၣ်ပပှၢ်တၢ်ပၢအပူၤန့ၣ် အဝဲသ့ၣ်န့ၣ် ကသးခုန့ၣ် ပမ့ၢ်က့ၤဟးန့ၣ်လီၤ. နာ်က့ယအဲၣ်ဒိးတဲယၤတခါ လၢခံကတၢၢ် ခီဖျိလၢထံကီၢ်တဘ့ၣ်အံၤ မ့ၢ်ပာ်သးယအိၣ်ဒီး rights ယတၢ်ကၠိတၢ် ယတၢ်ခွဲးတၢ်ယာ်မ့ၢ်ဒီး ကျဲးစၢး နမ့ၢ်ပာ်လၢကီၢ်ဝဲနတၢ်လီၤန့ၣ်လီၤ. နအိၣ်ဖျဲၣ်ဖဲကဲနတၢ် အဃိန့ၣ်န့ၣ် ကျဲးစၢး တုၤလၢခီဖျိဒီး တုၤလၢနန့ၢ်ဘၣ်တၢ်စိတၢ်ကမီၤတခါခါ အဝဲန့ၣ်န့ၣ် တဘၣ်တဲတ့ၢ်ယအိၣ်ဒီးယ right တဂ့ၤ ကျဲးစၢးတုၤလၢနန့ၢ်ဘၣ်တၢ်စိတၢ်ကမီၤတမံၤမံၤ တၢ်နပာ်လၢနကီၢ်လံ တုၤလၢနမ့ၢ်ပာ်လၢနကီၢ်လံဒီး နကတဲလီၤထံနိၣ်ဒီးတၢ်ခွဲးတၢ်ယာ်မၤမၤဒီးအတသ့လီၤ နဘၣ် ကျဲးစၢးတုၤလၢနမၤတၢ်စိတၢ်ကမီၤ ပဝဲဟီဒ်ပတပာ်လီၤပသးလၢပဟဲ ကီၢ်မ့ၢ်တမ့ၢ်ပပာ်သးကဲကီၢ်လၢပက အကဲယတၢ်န့ၣ် ယတပာ်လီၤသး ကဲသးယဲအိၣ်တမှံၤ ခီကီၢ်ဝဲတူၢ်လိာ်ယၤတဂၤလီၤ. အဒီးမ့ၢ်လီၤလၢပဖိပလံၤအီၤန့ၣ် ပယီၤတၢ်ဆိကမိၣ်လီၤ နကီၢ်န့ၣ်န့ၣ် အိၣ်လၢန့ၣ်န့ၣ် ပဘၣ်က့ၤမၤန့ၢ်က့ၤ နာ်က့မ့ၢ်အဲၣ်ဒိးအိၣ်ဖဲတပှၢ်တၢၢ်န့ၣ်န့ၣ် ကျဲးစၢးတုၤလၢနန့ၢ်ဘၣ်တၢ်စိတၢ်ကမီၤတမံၤမံၤ အလီၢ်ခံကတၢၢ်ဒ်န့ၣ် ယအဲၣ်ဒိးတဲဒ်အံၤ လၢပဝဲပှၤကညီဖိကျါန့ၣ် ပှၤလၢအကဆၢထၢၣ်ဝဲဒၣ် ဒူဒူလၢပှၤကလုာ်အဂီၢ် ကတဲခဲအံၤဒၣ်လၢပှၤကလုာ်အတၢ်လိၣ်ဘၣ်မ့ၢ်နီၤ လၢကဆဲးကျိးကလဲၤပတီၢ်လၢ ကမၤတၢ်လၢပဒိၣ်ပပှၢ်တမူတံၢ်န့ၣ် ပလိၣ်ဘၣ် တအိၣ်ဒံးဘၣ် ပလိၣ်ဘၣ် ပှၤဝဲန့ၣ်မ့မ့ၢ်ပှၤတဂၤလၢ ခီပညီန့ၣ် မ့ၢ်စးထီၣ်မၤဒ် ပှၤကညီဖိတဂၤအကျါ မ့ၢ်စးထီၣ်မၤဒ် တၢ်ကဖျီၣ်စိ ပပှၤတဝၢကဆီၣ်ထွဲအီၤ ဒီးတကးဒံးဘၣ်ကလုာ်ဂၤစ့ၢ်ကီးကဆီၣ်ထွဲအီၤ အမနုၤအဃိခဲအံၤန့ၣ် အဝဲ ဒ်ပသ့ၣ်ညါဘၣ်အသိးန့ၣ် ယထံၣ်ဘၣ် ယထံၣ်လိာ်သးဒီး Michael လၢအဝဲဒၣ်မၤတၢ်လၢ ပဒိၣ်ပပှၢ် အဝဲတၢ်ပၢတၢ်ပြးန့ၣ် အဝဲလိၣ်ဘၣ်ဝဲဒၣ်ပှၤကညီဖိတဲဝဲ လၢကဃ့ထီၣ်တၢ် တဲဝဲဒၣ်ကလုာ်ဂၤဒ်အီၤ Latino မ့ၢ်ဂ့ၤ Mexican မ့ၢ်ဂ့ၤ ဒ်အီၤလၢအဝဲ Hmong မ့ၢ်ဂ့ၤ Somali မ့ၢ်ဂ့ၤ ဃ့ထီၣ်တၢ်လၢအအိၣ် ပှၤကညီဖိတကလုာ်တထံၣ်တၢ်နီတမံၤ အဃိန့ၣ် ပအဲၣ်ဒိးတဲအီၤဒ်န့ၣ် ပပှၤကညီဖိဆၢကတီၢ်ဘၣ်လံဒီး အဝဲ ကဘၣ်ပာ်ဖျါသးဃ့ထီၣ်တၢ်က့ၤ ကဘၣ်ဖျါသးဒီးကဆၢထၢၣ် ကကၠီၣ်မဲာ်ကၠီၣ်နါမ့ၢ်နီၤ ကဆၢထၢၣ်မၤတၢ်လၢပှၤကလုာ်အဂီၢ် တမ့ၢ်လၢမုာ်သးမၤကလီဘၣ် ဆိကမိၣ်လၢလၢအဂီၢ်လၢအိၣ်လီၤ ကဘၣ်မ့ၢ်ဘၣ်ဆၣ်န့ၣ် ကဘၣ်မ့ၢ်ဟ့ၣ်လီၤသးကတဲာ်လၢပှၤကလုာ်အဂီၢ် အဝဲန့ၣ်ကျဲအိၣ်လီၤ ပှၤအဝဲန့ၣ်မ့ၢ်ဆၢထၢၣ်ဒီး ကဖျီၣ်စိနၤဘၣ်ဝဲန့ၣ် ဖျီၣ်စိ ကမ့ၢ်ပှၤတၢတဂၤ တၢတဒူၣ်မ့ၢ်နီၤ မ့မ့ၢ်တဂၤခံဂၤ မ့ၢ်တဂၤတဒူၣ် မ့ၢ်ပှၤသးစၢ်လၢအိၣ်ဖဲဒၣ်ကၠိဒီး လၢခံတကိးလီၤ မ့မ့ၢ်လၢပကၠိဒီး လၢခံ နကတဲကိးလီၤဝဲ ဘျီဘျီဒ်သိးပှၤဖ့အီၤဒီး တဘၣ်ဂီၢ်က့ၤဘၣ် လၢခံမ့ၢ်အိၣ်သ့ၣ်န့ၣ် လၢခံမ့ၢ်အိၣ်န့ၣ် တမ့ၢ်လၢပကတဲဒ် လၢပှၤကလုာ်အဂီၢ်တမ့ၢ်လၢၤဘၣ် လၢခံမ့ၢ်အိၣ် ကကဲဒ်အီၤလၢအမဲရကၤဖိတဂၤအသိး နာ်က့ပှၤလၢအဟဲဖဲအတဲပှၤကညီဘၣ်ဒံးမ့ၢ် ယတဲလၢပှၤသးစၢ် ပှၤကလုာ်ဒၣ်မ့ၢ်ကျဲးစၢးဒီးအန့ၢ်ဘၣ် ခီဖျိဒီး အန့ၢ်လီၤမ့ၢ် နာ်က့မ့ၢ်န့ၣ် ဟဲတုၤလၢနံၣ် 20 30 ဘျီဒီး နကလဲၤအိၣ်ဒီး တၢ်ကျဲးစၢးမ့ၢ်အိၣ်နီၢ်နီၢ်မးဒီး နသးမိၢ်ထံရူၢ်ကီၢ်သဲး တဂၤနဘၣ်ဃးထံရူၢ်ကီၢ်သဲးတၢ်ဖံး ပှၤကညီန့ၣ်ဒီးအဝဲထံရူၢ်ကီၢ်သဲးန့ၣ် အဝဲသနာ် အတၢ်သူၣ်အိၣ်သးသးစဲတအိၣ်ဘၣ် အက့ၤဟဲအိၣ်ဖဲန့ၣ်မး social worker life insurance လၢပဘၣ်မၤတနံၤဘၣ်တသီဘၣ်လၢန့ၣ် အါတက့ၢ်နကွၢ်ဖျိစိဒီဒူၣ်လီၤဝဲန့ၣ် အကဲလၢ policy ဘၣ်န့ၣ် ကဲသး ဘၣ်ဒိဆါခိၣ်နူာ်အဃိန့ၣ် တအဲၣ်ဒိးမၤလၢၤဘၣ်တၢ်ဆၢကတီၢ် ကမၣ်ပှၤကလုာ်ကျါန့ၣ် ပလိၣ်ဘၣ်ခိၣ်နၢ်မ့ၢ် ပလိၣ်ဘၣ်ခိၣ်နၢ်လၢ Minnesota ကီၢ်စဲၣ်မ့ၢ်ဂ့ၤ, လၢကီၢ်စဲၣ်ဂၤမ့ၢ်ဂ့ၤ, လၢအမဲရကၤကီၢ်ဒီဘ့ၣ်မ့ၢ်ဂ့ၤ, လၢအီစထြ့လယါမ့ၢ်ဂ့ၤ, လၢယူရိမ့ၢ်ဂ့ၤ, လၢယိၤကီၢ်မ့ၢ်ဂ့ၤ, လၢကီၢ်သူလ့ၤမ့ၢ်ဂ့ၤ, လၢအဝဲကီၢ်ပယီၤမ့ၢ်ဂ့ၤမ့ၢ်နီၤ, ပှၤကညီဖိန့ၣ် ပလိၣ်ဘၣ်ဝဲဒၣ် ခိၣ်နၢ်လၢအမ့ၢ်အတီ ပပှၤကလုာ်ဒိၣ်ဒီးခိၣ်နၢ်အမ့ၢ်အတီန့ၣ် ဖးယံာ်လံ အနံၣ်ဖးယံာ်လံ. အဃိန့ၣ် လိၣ်ဘၣ်ခိၣ်နၢ်အမ့ၢ်အတီလၢကမၤတၢ်လၢတၢ်တီတၢ်လိၤလၢပှၤကလုာ်အဂီၢ်. ခီဖျိန့ၣ် ခိၣ်နၢ်ဝဲန့ၣ် တဘၣ်မ့ၢ်မး volunteer ဘၣ်. လၢ်လၢ်လဲၤအိၣ်လီၤ ခီဖျိဘၣ်ပဒိၣ်ပပှၢ်တၢ်မၤဝဲန့ၣ်လီၤ. လၢ်လၢ်လဲၤအိၣ်လီၤ မၤကကနန မၤလၢတၢ်သိၣ်တၢ်သီတၢ်ဘျၢ မၤတၢ်လၢထံကီၢ်ပှၤကလုာ်တၢ်ဘၣ်မနုၤအဂီၢ် ပပှၤကလုာ်လိၣ်ဘၣ်ဒ်န့ၣ်. ခဲအံၤန့ၣ် တအိၣ်ဒံးဘၣ် လီၤဂာ်ဒ်အီၤကအိၣ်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  ဘၣ်ဆၣ်န့ၣ်တၢ်ပိာ်ဖျါ ရှဲရှဲဘၣ်မ့ၢ်နီၤ ပိာ်ဖျါရှဲရှဲလၢပှၤကလုာ်ဒီတကညါကနၣ် ဖုတကရၢကနၣ်လံအီၤဒီးကပာ်ခိၣ်နၢ်တမံၤ ပှၤကလုာ်ဒီတကညါ ခီဖျိန့ၣ် ဒ်အီၤလၢ Buddha မ့ၢ်ဂ့ၤ ခရံာ်ဖိမ့ၢ်ဂ့ၤ Muslim မ့ၢ်ဂ့ၤ အဝဲခဲလၢာ်ခဲဆ့ နာ်လံအီၤသ့လၢခိၣ်နၢ်တဂၤ ခီဖျိတပှၤတလီၤ အဝဲတၢ်ဘူၣ်တၢ်ဘါမ့ၢ်ဂ့ၤ, တကွၢ်တလီၤဝဲဒၣ် အဝဲကျိၤကျါဒ်အံၤလၢမိၢ်ထံၣ်ပၢ်ထံၣ် ပိာ်ဆှီၣ်ဒ်တကွၢ်တလီၤဘၣ်. ခီပညီန့ၣ် ကိးဂၤဒဲးပာ်လုၢ်ပာ်ပှ့ၤဒ်တအိၣ်န့ၣ် လီၤဒ်ကအိၣ်ဒီးကအိၣ်ဒီးလၢခံကတၢၢ် လီၤကတၢၢ် လီၤကတၢၢ် တအိၣ်ဒီးတအိၣ်န့ၣ် အဃိန့ၣ်ပလိၣ်ဘၣ်န့ၣ် အဝဲန့ၣ်ကီၢ်သူလ့ၤကဖျဲးဒီးပှၤစံးလၢ လီၤဒ်ခဲအံၤန့ၣ်အိၣ်ဒံး တဲဝဲစဲး ဆိကမိၣ် လၢယဆိကမိၣ်သးဒီး ယဲဒ်ယထံၣ်လၢအအိၣ်လီၤ. ဘၣ်မနုၤတဲအိၣ်လဲၣ်တၢ် ဘၣ်အူကၠံမး ဘၣ်အူကၠံဒၣ်သွံၣ်ဒီး ယဆိကမိၣ်သးအိၣ်လီၤတၢ် ဘၣ်အူကၠံန့ၣ် ဟဲထွဲမၤလိဘၣ်ဃး politics law တဖၣ်န့ၣ် တၢ်တခါအံၤဒီး ယထံၣ်ဘၣ်လၢဘၣ်ကညီဖိန့ၣ် အဖျိထီၣ် law န့ၣ်မး ထီၣ် law ဒီတဘျုးဂၤလံ ခဲခဲအံၤ လၢပလဲၤတိၢ်သးမးလၢ Washington DC န့ၣ် အဝဲ ပှၤကညီမုၣ်ဖိလီၤ law ဘၣ်ဃးလၢ immigrant law က့ၤ အမဲရကၤ law အိၣ်မ့ၢ် law အဝဲကဲ တဂၤဒၣ် paralegal, paralegal မၤလၢပီၢ်ရီတၢ်မဲာ်ညါဒ်န့ၣ်မ့ၢ်နီၤ, လီၤလၢခံအီၤကဲအီၤက့ၤပီၢ်ရီ, ပီၢ်ရီအိၣ်လၢ ICE န့ၣ် ပီၢ်ရီ လၢအဝဲဒၣ် immigration ပီၢ်ရီ လၢပှၤဒ့ပှၤတၢ်ဂ့ၢ်တၢ်ကျိၤလၢ အဝဲပှၤမၤမၤတၢ်ဂ့ၢ်တၢ်ကျိၤပီၢ်ရီ အဝဲအိၣ် အကလုာ်ကလုာ် ပျၢ် အဝဲလၢကလဲၤလၢ politics အပီၢ်ရီ ယ political science ဒ်တဖၣ်မ့ၢ်ဂ့ၤ အဃိန့ၣ် ပပှၤကညီဖိဒ်ပလိၣ်ဘၣ်ဒၣ် ပလိၣ်ဘၣ်လၢ ကမၤသကိးတၢ်, ကမၤသကိးတၢ် က့ၤဒီးသးလၢပှၤကလုာ်အဂီၢ် ပပှၤသးစၢ်န့ၣ် ပနၢ်ဟူအံၤ ဖျိထီၣ် politics န့ၣ်အိၣ်လီၤ. အိၣ် နာ်က့ဟီဒီး အကဲသးတသူဝဲဘၣ်သ့ၣ်ညါဘၣ်, ယတနၢ်ပၢၢ်တဲ ပနၢ်ဟူဒ်သိး ပ သိၣ်ဒူစိန့ၣ် ဖျိ politics အံၤဝဲန့ၣ် political science တထံၣ်တဲ politics နီတ အဂၤတခါ ပှၤကညီတၢ်ဂ့ၢ်ကီန့ၣ် မ့ၢ်လဲၣ်စ့ၢ်ကီး အဝဲထီၣ်ကၠိတခါန့ၣ် လၢအဝဲဖျိလီၤ အလဲၤမၤက့ၤလၢ interpreter တၢ်မၤ အလဲၤမၤက့ၤတၢ်မၤလၢအဂၤ easy money မး အဝဲတၢ်ဂ့ၢ်ကီတခါန့ၣ်မး အဃိန့ၣ် ကဲ ဒ်န့ၣ်ဒ်န့ၣ် တနံၤညါပကတဲပှဲၤ ရ့ဒိၣ်ပှၤကညီဖိန့ၣ် ပလိၣ်ဘၣ်ခိၣ်နၢ်လၢကဆၢထၢၣ်တၢ်မ့ၢ်တၢ်တီ, ခိၣ်နၢ်လၢဟ့ၣ်လီၤသးလၢထံဖိကီၢ်ဖိ ဒီးထံကီၢ်ပှၤကလုာ်အဂီၢ်မ့ၢ်အိၣ်ဒ်န့ၣ်ဝဲ ခိၣ်နၢ်ဝဲန့ၣ်န့ၣ် ကမ့ၢ်ခိၣ်နၢ်လၢ အဝဲဒၣ် ပကတဲ ကစိာ်ဖီလာ်ပှၤကလုာ်ဒီး ပှၤကလုာ်ထံကီၢ်တၢ်သဘျ့ကကနၣ်လၢအပူၤ ပတဲသ့ ပပှၤကလုာ်ကဃူကဖိးလၢပှၤတဂၤအံၤအဃိန့ၣ်တဲသ့ ပှၤတဂၤအံၤတအိၣ်တဝးဒံးဘၣ်. လီၤဒ်လၢကအိၣ်ကအိၣ်ဘၣ်ဘၣ်သ့ ကအိၣ် ဝဲဟဲထီၣ် နကထံကီၢ်ဘ့ၣ် အဝဲအိၣ်တၢ်သိၣ်လိနၤကမၣ် ထံကီၢ်တဘ့ၣ် ပဝဲနမ့ၢ်ဟဲထီၣ်လၢတၢ်ကၠိတခါန့ၣ် ပှၤသီ ပှၤကဘၣ်ကလဲၤပှၤသီနၤတခါ ခီမ့ၢ်ဒီး လၢကီၢ်ဝဲခဲခဲဘျီန့ၣ် နမ့ၢ်လဲၤတၢ်ဒိလီၤ နမ့ၢ်ထီၣ်ခံဂၤသၢဂၤန့ၣ်ဒီး အါတက့ၢ်လၢအတၢ်ထံၣ်န့ၣ် တလဲၤဃုလိာ်ဘၣ်ကညါန့ၣ် အဝဲန့ၣ်ဟီဒ်န့ၣ် တၢ်တခါန့ၣ် ဒ်သိးလၢထံသးပၠးဟဲမၤလိတၢ်န့ၣ် က့ၤထံကီၢ်န့ၣ် က့ၤလီၤထံကီၢ်န့ၣ် ခီၣ်တၢ်ဝံၤပှၤဃိအဖိလီၤ. ဖုဘၣ်အိၣ်ကၠံဟဲက့ၤလီၤထံကီၢ်န့ၣ် ခီၣ်တၢ်ဝံၤပှၤဃိ ခဲခဲအံၤန့ၣ် မၤသးပှၤတဲဒၣ်တၢ် တၢ်တုၤသိးလိာ်သး မ့ၢ်တၢ်နၢတုၤသိးလိာ်သး ခီၣ်ညါသးထဲသိး ခီၣ်ညါသးထဲသိးသး တၢ်လဲၤန့ၣ်ကန့ၣ် ပှၤကညီန့ၣ် အဃိဒီး မ့ၢ်တသ့ တုၤလၢပန့ၢ်တၢ်ပူၤသ့န့ၣ် ပဘၣ်က့ၤဆိကမိၣ်ဝဲဒၣ် တၢ်ခီၣ်ထံးလၢပပှၤကလုာ် အတၢ်ခါန့ၣ် ပဘၣ်က့ၤဆိကမိၣ် အဝဲန့ၣ် ပဘၣ်ပဖျိကၠိဖျိကီၢ်န့ၣ် ပဘၣ်ဆိကမိၣ်တၢ်လၢ ပပှၤကလုာ်တၢ်ကဲဘျုးကဲဖှိၣ်အဂီၢ် တမ့ၢ်လၢပကစၢ်အဂီၢ်ဘၣ်, တမ့ၢ်လၢပသ့အဃိဘၣ်. ပဘၣ်ကွၢ်ကဒါက့ၤလၢတၢ်လီၢ်ဟူလီၢ်ဖျဲးလၢပပှၤကလုာ်ကျါန့ၣ် မ့ၢ်မနုၤလဲၣ်, အဝဲ ပဘၣ်မၤပှဲၤအီၤတၢ်မနုၤလဲၣ် ဝံၤဘၣ်ဒီး ဒ်အီၤလၢ Doctor ထံသးပၠးသ့ၣ်က့ၤလီၤလီၤ န့ၣ် အဝဲသ့ၣ်ဟီန့ၣ် ကဲသးယဲမး အဝဲသ့ၣ်န့ၣ် ဟဲမၤလိတၢ်ဖဲပတီၢ်ဖးထီလၢာ်ဒီး ဆီဒီးလၢကျိၤလၢက့အါန့ၣ် အဃိဒီး ခီဖျိလၢကဘၣ်အီၣ်ဘၣ်တၢ် နာ်က့နမ့ၢ်ဆိကမိၣ်နပှၤကလုာ်အတၢ်မၤခဲဒီး နဘၣ်ဟဲက့ၤဒီး ခဲနဘၣ်က့ၤဒီး နဘၣ်က့ၤဒီး ကၢ်လီၤဒီးတၢ်ပူၤတၢ်ပီၢ်တၢ်ယာ်တဘျီဒီး မ့ၢ်နပှၤကလုာ်လၢအအိၣ်တၢ်ခီၣ်ထံးန့ၣ် အဃိ နတဲဝံၤတၢ်ခါမ့ၢ်တကဲဘၣ်လၢနကက့ၤပှၤကလုာ်တၢ်ဖီၣ်တၢ်ယာ်ဟါန့ၣ်ဒီးဖးကီညါယံၤ နာ်က့နကက့ၤတူၢ်ဘၣ်တၢ်ဖီၣ်တၢ်ယာ်န့ၣ် တစိၢ်ဖိလီၤ ကဲထီၣ်ဟဲထီၣ်ထီၣ် ပမ့ၢ်ကွၢ်ကဒါအံၤ အဝဲဒၣ် ကီၢ်ခိၣ်ဘၣ်အူကၠံမ့ၢ်ဂ့ၤ အဘၣ်က့ၤတူၢ်တၢ်ဖီၣ် ထံသးပၠးမ့ၢ်ဂ့ၤ အဝဲသ့ၣ်ပာ်တ့ၢ်ကွံာ် အက့ၤတူၢ်တၢ်ဖီၣ်တၢ်ယာ်ဘၣ်တကမၣ် အကျိၣ်စ့အစံၣ်လီၤပှဲၤလီၤလၢအပာ်ဟ့ၣ်အီၤန့ၣ် အဝဲဟ့ၣ်လီၤဝဲလၢပှၤကလုာ်အဂီၢ်ခဲလၢာ် ခီဖျိန့ၣ်မ့ၢ်ခိၣ်နၢ်လၢအဲၣ်ပှၤကလုာ်မး အဃိ ကဲ တနံၤညါဒ်ပစံးဘျုးဘၣ်ပှၤကိးဂၤဒဲးလီၤ လၢနုာ်လီၤကွၢ်ဝဲဒၣ် ကီၢ်သူလ့ၤ reconciliation လၢနုာ်လီၤကွၢ်ဝဲဒၣ် VOK အဝဲဒၣ် အဝဲ podcast တၢ်ကတိၤတပီၢ်သကိးဘၣ်ဃးဒီး တၢ်မၤအသးလၢပပှၤကလုာ်လၢအမဲရကၤကီၢ်ဒီဘ့ၣ်မ့ၢ်ဂ့ၤ လၢ Minnesota ကီၢ်စဲၣ်မ့ၢ်ဂ့ၤ ပပှၤကညီဖိလၢဘၣ်တၢ်ဟ့ၣ်ဖီၣ်မ့ၢ်ဂ့ၤဒီး ပပှၤကလုာ်တၢ်လိၣ်ဘၣ် လၢခိၣ်နၢ်ဒ်လဲၣ်သ့ၣ်တဖၣ်အဂ့ၢ်အကျိၤအဃိဒီး ပစံးဘျုးဘၣ်သုကိးဂၤဒဲးလီၤနီၤ. မ်သုကမၤန့ၢ်အီၤကဲပူၤတပူၤတၢ်ကိးဂၤဒဲးတက့ၢ်. ကဲတၢ်ဘျုး တၢ်ဘျုး တၢ်ဘျုး.